ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီး မိၤဆိဖါဘီၣ်သိၣ်, မိၤဆိဖါဘီၣ်သိၣ်နၤနီၤ. တၢ်တကူးဒုးကဲဒၣ် 12 ကူး, တၢ် 12 ကူးန့ၣ် မ့ၢ်ကမၤသးဒ်လဲၣ်. တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်နီၤ, ပကျဲဟ့ၣ်ဂံၢ်ဟ့ၣ်ဘါသကိးဝဲဒၣ် မိၤဆိဖါဘီၣ်သိၣ်န့ၣ်လီၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဝဲဒၣ်မိၤဆိဖါဘီၣ်သိၣ်ဒီးအသ့ၣ်ခိၣ်သ့ၣ်တဖၣ်န့ၣ် အဝဲသ့ၣ်သ့ၣ်န့ၣ် အိၣ်ဘှံးအိၣ်သါဝဲဒၣ်အီၣ်မ့ၤအီထံလၢ တဲဝဲဒၣ် ထံလီၤဆူနၢ်ပၤထံးဝံၤလီၤန့ၣ် အဝဲသ့ၣ်န့ၣ် ကတဲာ်ကတီၤသးလံ. ပှၤတဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤကျိဖိဝၣ်ဖိတၢ်ဖိမီၤဖိန့ၣ် ဒၢးထီၣ်ကဒီးလ့ၣ်ဒီးဖျီဒီးဆူညါနၤ. တဘျီန့ၣ် တၢ်တဲဝဲဒၣ်အဝဲသ့ၣ်တဖုန့ၣ် လဲၤဒီးလံ, လဲၤဒီးလဲၤ, လဲၤဒီးလဲၤနၤ, ပှၤလဲၤလၢကျဲန့ၣ် ပှၤသ့ၣ်ဒိၣ်ကျိၤသးလၢလဲၣ် ဒီးထိၣ်ဖိလံၣ်ဖိန့ၣ် ပှၤသ့ၣ်ခိၣ်သ့ၣ်တဖၣ်န့ၣ် တၢ်တဲဝဲဒၣ် ပှၤကွၢ်တၢ်မုာ်တပှၢ်တၢၢ်ယံၤလီၤ, လူၤကွၢ်ဆူခ့ဧါ ထိၣ်ဖိလံၣ်ဖိဧါ တၢ်အၢတၢ်သီဧါ. ပှၤနၤလဲၤလဲၤလဲၤပတုၤလၢ မုၢ်ဃ့လီၤမုၢ်ဘၣ်လီၤ ပတုၤလၢ 5 နၣ်ရံၣ် 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်ဘျီန့ၣ်, ဝါ မိၤဆိဖါဘီၣ်သိၣ်ဒုးကွၢ် မုၢ်ဘၣ်လီၤဖးထီလံမး. ကဲကဲကဲ တၢ်တဲအီၤ ပုၢ်သ့ၣ်ဝဲၢ်သ့ၣ် ဖါတံၢ်, ပှၤအံၤဒုးမုၢ်ဘၣ်လီၤဖးထီလံနၤ, တၢ်တဟါညါဒုးဘၣ်ဒီးပကဆးလီၤလီၢ်ဆးလီၤကျဲဖဲလီၤ တၢ်တဲအီၤ. တဘျီန့ၣ် တၢ်တဲအီၤပတုာ်လံန့ၣ်, တဘျီန့ၣ် မ့မ့ၢ်ဘၣ်ဃးလၢပှၤမၤတၢ်ဖိ ပှၤနီၣ်လ့ၣ်ဖိသ့ၣ်တဖၣ်န့ၣ် တၢ်တဲတဂၤလၢမူဒါမူဒါ တနီၤနီၤန့ၣ် လဲၤဃုဝဲသ့ၣ်မုၢ်ဝၣ်ဘိ ဟဲက့ၤစၢၤပာ်ပူထီၣ်လၢဖီအီၣ်တ့ၤအီၣ်တဆၢ ဖီအီၣ်တ့ၤအီၣ် လၢတ့ထီၣ်တၢ်လီၢ်တၢ်ကျဲဆၢန့ၣ် တ့ထီၣ်တၢ်လီၢ်တၢ်ကျဲ. တဘျီန့ၣ် တၢ်တဲမ့မ့ၢ်လၢမိၤဆိဖါဘီၣ်သိၣ်န့ၣ် တုၤမ့ၢ်ယီၢ်လီၤဖဲဟီၣ်ခိၣ်ဒ့လိာ်စံၣ်လီၤလ့ၣ်လီၤန့ၣ် ပှၤ အဝဲပလၢၢ်ဘၣ်ဒ်သိးလၢတၢ်လီၢ်တၢ်ကျဲဝဲတၢ်လီၢ်ဆူၣ်နၤဧၢ, ကွၢ်ဒီးဖဲတၢ်ခိၣ်တၢ်ဃၢၤန့ၣ် အါ တက့ၢ်လၢသ့ၣ်ဒိၣ်ကျိၤသွါလဲၤလဲၤလီၤနၤ, သ့ၣ်ဒုးတခိၣ်ခိၣ်ဒုးဘၣ်ခံဖီဟုသၢဖီဟု, သ့ၣ်လၢအဆံးန့ၣ် အိၣ်ဖျိးလၢန့ၣ်တခိၣ်လ့ၣ်တခိၣ် အဆံးန့ၣ်တမ့ၢ်လၢဆံးဘၣ်, န့ၣ်တၢ်တဲဘိၣ်ဘိၣ်တဘၣ်ဖီဟုယီၤ တၢ်လၢအဆံးသ့ၣ်တဖၣ်န့ၣ်. ဝဲနၤတဘျီန့ၣ် မိၤဆိဖါဘီၣ်သိၣ်န့ၣ် ဒ်သိးအနၢဘၣ်တၢ်ကၠိတမံၤနၤ, တၢ်ကၠိဃၣ်မတၤဒုးကၠိမးတဲလီၤတံၢ်တဘၣ်ဘၣ်. ဖဲတဘူးတယံၤဖဲတၢ်ခိၣ်တၢ်ဃၢၤန့ၣ် မိၤဆိဖါဘီၣ်သိၣ်န့ၣ် လဲၤစၢ်ကွၢ်တၢ်ယၢ်ခီ ယၢ်ခီ ယၢ်ခီန့ၣ် ထံၣ်အနိၣ်ဖးလဲၢ်ဖဲန့ၣ်တဘ့ၣ်. ဖဲနိၣ်အပူၤန့ၣ် တၢ်တဲအိၣ်ဒီးတကီဖီအဝါယံၤ တကီဖီအဂီၤဘီၣ်ယံၤ တကီဖီဒုးအိၣ်ဘျၢကလုာ်ညါ. ဘၣ်ဃးလၢနိၣ်နံၤထံန့ၣ် တၢ်တဲတၢ်ဒိးတၢ်လၣ်ဒီးအိၣ်ဒီးယဲ. မိၤဆိဖါဘီၣ်သိၣ်န့ၣ် ဟးလူၤစၢ်ကွၢ်တၢ်ယၢ်ခီ ယၢ်ခီ ယၢ်ခီန့ၣ် ကွၢ်ဘၣ်ဒီးတၢ်တနၤညါအံၤဒုး တၢ်ဂ့ၢ်တၢ်ကျိၤလၢတၢ်အၢတၢ်သီဒုးကဘၣ်ကဲထီၣ်သးတမံၤမံၤနၤဧၢ. တဘျီန့ၣ် တၢ်တဲအဝဲလဲၤကျီန့ၢ်ဝဲသ့ၣ်လၢအဝဲကတ့န့ၢ်ဘၣ်ဃးတၢ်ဒီသဒၢန့ၣ်, လဲၤကျီန့ၢ်အိၣ်ဖဲန့ၣ်သၢကျီလွံၢ်ကျီနၤ, တုၤလၢကျီဝဲဝံၤသိးဝဲဒၣ်မူမူနီၢ်နီၢ် ဆးလီၤဝဲဒီးအ့ကွဲးနၤ. တုၤလၢဆးလီၤဝဲအ့ကွဲးန့ၣ် သ့ၣ်ညါတၢ်တဟါညါဒုး တၢ်ဂ့ၢ်ကဟဲကဲထီၣ်သးလၢအအၢအၢသီသီန့ၣ်. တဘျီန့ၣ် အဝဲပျးလီၤဝဲတၢ်န့ၣ် ပှၢ်တတၢၢ်တၢၢ်ဖးယံာ်ကံ, ပျးန့ၢ်ဝဲကလံၤကလၢလၢဖးလဲၢ်နၤဧၢ, ဘၣ်မနုၤဒီးကျီဂီၤပနၢ်ဂီၢ်တၢ်ဖိတၢ်လံၤအဂီၢ်န့ၣ် ခဲလၢာ်ခဲဆ့လီၤ. အဝဲပျးလီၤဝဲဝံၤလီၤန့ၣ် အဝဲရိးပၠးလၢတၢ်အူတၢ်ပီၢ်န့ၣ် နံၤနူၤ နံၤနူၤ နံၤနူၤဖဲန့ၣ် ယၢ်ဖိန့ၣ် တၢ်တဲဝဲဒၣ် ဝံၤညါယဲလၢနၤ, ဝဲန့ၣ်တၢ်တဲဝဲဒၣ်မုၢ်ဟါလီၤတၢ်, မုၢ်ဟါလီၤတၢ်န့ၣ် ပှၤဒူဖိတဝီဖိလၢဟဲဝံပိာ်တၢ်ဟဲဒၢးပၠးလ့ၣ်ခံသ့ၣ်တဖၣ်န့ၣ် ပှၤတီတၢ်ဖိသ့ၣ်တဖၣ်န့ၣ် တဘျီန့ၣ် အဝဲသ့ၣ်န့ၣ် ဖီအီၣ်တ့ၤအီၣ်တၢ်ဝံၤလံ. တဘျီန့ၣ် ပှၤ မိၤဆိဖါဘီၣ်သိၣ်ဒီးအပှၤသ့ၣ်န့ၣ် ဆ့ၣ်နီၤအီၣ်ဝဲသကိးမ့ၤအီၣ်ဝဲသကိးထံန့ၣ်, တုၤလၢအီၣ်မ့ၤအီထံဝံၤလီၤန့ၣ် တၢ်တဲဝဲဒၣ် မိၤဆိဖါဘီၣ်သိၣ်န့ၣ် ကဘၣ်ဖဲန့ၣ် 6 နၣ်ရံၣ်ဘျဲၣ်ဘျဲၣ် ဘူးတၢ် 7 နၣ်ရံၣ်န့ၣ်, မိၤဆိဖါဘီၣ်သိၣ်န့ၣ် အဝဲဘၣ်တၢ်နၤဘၣ် ဘၣ်ဘၣ်ဘၣ်န့ၣ် ဘၣ်တၢ်ဆူၣ်မး တၢ်ခွဲးတၢ်ယာ်တၢ်ဆၢကတီၢ်မ့ၢ်န့ၣ် ဘၣ်တၢ်ထီဘိလီၤ. မ့ၢ်အိၣ်ပၠးလၢဟံၣ်န့ၣ် ဂီၤတပဲၤဟးပဲၤဘၣ်တၢ်ထီဘိ, တၢ်မ့ၢ်လၢခ့ပူၤပှၢ်ပူၤဒီး ဂီၤခီဘၣ်တၢ်မ့ၢ်တချုးသ့ၣ်မုၢ်ဟါလီၤန့ၣ် ဘၣ်ဝဲထီဘိလီၤ. အဝဲဘၣ်ဘၣ်ဘၣ်တၢ်န့ၣ် တၢ်တဲကတုၤလၢ 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်ဘျီန့ၣ် ဘၣ်ဝဲဝံၤ, ဘၣ်ဝဲဝံၤလီၤဒီး အဝဲက့ၤဆ့ၣ်နီၤအါထိးကဒီးတပဲာ်ဒီး အဝဲထုကဖၣ်သးကမဲာ်တၢ်ဒ်သိးလၢ တၢ်ဝံတၢ်ကလၤအဂီၢ်, ဒ်သိးလၢဆၣ်ဖိကီၢ်ဖိအဂီၢ်, ထုကဖၣ်သးကမဲာ်တၢ်လၢ ကယဲၢ်မ့ၢ်တၢ်သးသမူဂ့ၤ တၢ်ဝံတၢ်ကလၤဂ့ၤအဂီၢ်န့ၣ် ထုကဖၣ်သးကမဲာ်ဝဲခဲလၢာ်လီၤ. တမ့ၢ်ဖဲအကစၢ်ဂီၢ်ဘၣ်, ပှၤအါဂၤအဂီၢ်န့ၣ် ထုကဖၣ်သးကမဲာ်ခဲလၢာ်. တုၤလၢအဝဲထုကဖၣ်သးကမဲာ်တၢ်ဝံၤလီၤန့ၣ် တၢ်တဲဖဲန့ၣ်ဒ်ကလံၤန့ၣ်ဟဲအူထီၣ်ညါဃူ, ကလံၤဟဲအူထီၣ်ဃူန့ၣ် တၢ်တဲဒၣ်ပှၤတၢ်တဲာ်ဘၣ်တပျၢ်ဝဲဒၣ်မိၤဆိဖါဘီၣ်သိၣ်နၤဒ်ခံန့ၣ် လဲၤမၤနၢအုၣ်နၢပှၢ်နၢသံနၢဆံတကၠိၣ်ဒီးယနၤ. တဘျီန့ၣ် မိၤဆိဖါဘီၣ်သိၣ်န့ၣ် မဲာ်တမုာ်ဘၣ်နၤ, အဝဲဂ့ၤဂ့ၤမးခိၣ်နၤ, တဘျီဂဲၤဆၢထၢၣ်ဘျီဒီး လဲၤဝဲဒၣ်လၢပှၤမၤတၢ်ဖိသ့ၣ်တဖၣ်အိၣ်န့ၣ်အိၣ်န့ၣ်, လဲၤတဲဝဲဒၣ်ပှၤဒူဖိတဝီဖိန့ၣ်, တၢ်တဟါညါအံၤန့ၣ် ကၢတံၢ်ပာ်သုကျီၢ်သုပနၢ်န့ၣ်မ့ၢ်ဃ့ၢ်, မ့မ့ၢ်ဘၣ်ဃးလၢ ခိးက့သ့ၣ်ဒီး ခိးကွၢ်တဲမ့ၢ်မူၤမ့ၢ်နီၤ တဘၣ်လိၣ်မံသပၢၤတဂ့ၤ. တကးဒံးဘၣ်န့ၣ် မိၤဆိဖးဘီသိၣ်န့ၣ် မၢလီၤတ့ၢ်ဘၣ်တၢ်ဝံၤလီၤလံဟး ဒုးစၢ်ကွၢ်ဒီးဖဲတၢ်ခိၣ်တၢ်ဃၢၤန့ၣ် ယၢ်ခီ ယၢ်ခီယၢ်ခီနၤ. မ့မ့ၢ်လၢပှၤဂုၤပှၤဂၤဒ်တကျၢၤတၢ်ခိၣ်တၢ်ခံဘၣ် မ့ၢ်တၢ်အၢတၢ်သီကကဲထီၣ်ဧါ တကျၢၤကဲထီၣ်ဧါန့ၣ် တၢ်မၤမ့ၢ်ဘၣ်ဃးလၢကၠီဖိန့ၣ် ကွၢ်တဘျီဒီး မိၤဆိဖးဘီသိၣ်အတၢ်မဲာ်တမုာ်နါတမုာ်ဒီး အီၣ်ဝဲဘၣ်လံနၤဧၢ. အကစၢ်နာ်က့သ့ၣ်တၢ်ကဲဒၣ်မိၤဆိလီၤ. တမ့ၢ်လၢဖျဲးဒံးဒီးမိၤဆိဖးဘီသိၣ်ဘၣ်ဆၣ်သနာ်က့န့ၣ် ပလၢၢ်ဘၣ်ဒီးပလၢၢ်ဘၣ်တၢ်တကၠိ တကးဘၣ်ကွၢ်ဒီးလၢမိၤဆိဖးဘီသိၣ်တၢ်အိၣ်သးန့ၣ် အီၣ်ဝဲဘၣ်လီၤနၤဧၢ. တဘျီန့ၣ် အဝဲတဲဒၣ်ပၢ်ပၢ်ပၢ်, မ့ၢ်တၢ်တဟါညါအံၤဒုး မ့ၢ်မတၤဒုးကကဲထီၣ်သးလဲၣ်နၤတၢ်အံၤ. ကွၢ်ဒီးလၢသးပုၢ်ဒ့မိၤဆိဖးဘီသိၣ်ဒီး မဲာ်သၣ်ဒုးကစၢ်မဲာ်တမုာ်နါတမုာ်ဒီး တဲဝဲဝံၤလီၤဒီး ပှၤ ကၠီကပုာ်န့ၣ်အိၣ်ဖဲအကပၤန့ၣ် ဟါ, နလဲၤတၢ်တဲအီၤဖါတံၢ်, နတဲမနုၤလဲၣ် မိၤဆိဖးဘီသိၣ်ဘၣ်လဲၣ် နတဲမဲာ်တမုာ်နါတမုာ်န့ၣ် ဝဲနၤ မ့ၢ်ဘၣ်ဃးကၠီဖိကွၢ်လီၤဝဲကၠီကပုာ်မဲာ်သးန့ၣ် ပှၤနၤတၢ်တဲအီၤ နရၤနကိးယၤလၢဖါတံၢ်လဲၤလိာ်မ့ၢ်ကလဲၤဒီပုၢ်ဒီဝဲၢ်လဲၣ် နမိၢ်နပၢ်စ့လဲၣ်ဟါ, လၢနမိၤဆိဖးဘီသိၣ် နဲဒၣ်ညါအတၢ်ညါဘီန့ၣ် နလဲၤကိးဒီးလၢဖါတံၢ်ယဲၢ် မ့ၢ်ပခံဂၤပလဲၤကဲန့ၢ်နဆွေနမျိုးစ့လဲၣ်ဟါ. နတၢ်တဲအီၤဖါတံၢ်, သုခံဂၤသုကဲန့ၢ်သးဆွေသးမျိုးလၢညါတဃၣ်လံတၢ်တဲအီၤ ကဲဂ့ၤတကဲဂ့ၤဒီး တၢ်တဲအီၤဖါတံၢ် ဒ်လဲၣ်ဒ်လဲၣ်ဒီး ကိးညီလၢဖါတံၢ်ဘၣ်လဲၣ်. တမ့ၢ်ဘၣ်, နတဲမုၢ်ဘၣ်ယၤ သဝီသးပှၢ်မိၤဆိဖးဘီသိၣ်န့ၣ် အမဲာ်တမုာ်နါတမုာ်လၢမတၤဒုးတၢ်ဂ့ၢ်တၢ်ကျိၤလဲၣ်ဟါ. မ့ၢ်သ့ၣ်ညါကၠိကၠိဧါ မ့ၢ်သ့ၣ်ညါတဲကျၢၤသးယဲၢ်သု ပှၤနာ်က့သ့ၣ်ပအဲၣ်ဒိးသ့ၣ်ညါယဲၢ်ဒီးတဝဲ တဲကတၢၢ်ဝံၤလီၤန့ၣ် တၢ်တဲမ့မ့ၢ်လၢအသ့ၣ်ခိၣ်ကၠီမူ ဖါစတံ ဒီးသးညီၤသုသ့ၣ်သၢန့ၣ်သ့ၣ် အဲၣ်ဒိးသ့ၣ်ညါဝဲက့ၤ ဟဲသုးဘူးဃီၤဝဲသးလီၤဒီး ဖျီၣ်တၢ်တဲအီၤဒီပုၢ် နဒုးတၢ်ဂ့ၢ်တၢ်ကျိၤနတဲမိၤဆိဖးဘီသိၣ်မဲာ်တမုာ်နါတမုာ်လၢမတၤဒုးဃိလဲၣ်. မဲာ်တမုာ်နါတမုာ်လၢမတၤဒုးဃိန့ၣ် ယတဲလီၤတံၢ်တဘၣ်ဘၣ်. ဘၣ်ဆၣ်သနာ်က့ ဒ်သိးယပလၢၢ်ဘၣ်အသိး ဒ်သိးယကွၢ်ဒီးလၢမိၤဆိဖးဘီသိၣ်အသိးန့ၣ် မဲာ်တမုာ်နါတမုာ်န့ၣ် ဒ်သိးလၢတၢ်တနၤညါဘၣ်သ့ၣ်သ့ၣ်ဒီး တၢ်အၢတၢ်သီကကဲထီၣ်ဘၣ်ဖုးဧါ. ဘၣ်မနုၤဃိလဲၣ် စးတမ့ၢ်ဟဲယီၢ်လီၤဖဲပှၢ်တဘ့ၣ်အကိးပူၤအ့ တၢ်လီၢ်တကွဲးအံၤန့ၣ် လီၤဂာ်ဒ်သိးလၢတၢ်လီၢ်န့ၣ်အဆူၣ် တဲကတၢၢ်န့ၣ် ကလံၤန့ၣ်တဲဒီးဃူ ပှၢ်ကလံၤတဲအီၤဒ်န့ၣ် နအုၣ်နပှၢ်နၤဧၢ. တဘျီန့ၣ်တဲဝဲဒၣ်နဒ်န့ၣ် သုးခိၣ်သုနၢဘၣ်တၢ်မံၤမံၤဧါ. ပှၤမ့မ့ၢ်လၢအသုးခိၣ်ဖါစတံဒီးဖါကၠီမူန့ၣ် ဝဲဒၣ်ကၠီလၢမူန့ၣ် ဝဲအဝဲနၢထီၣ်ဃဲ ဃဲ မ့ၢ်နတၢ်တဲအီၤကဲဃဲဒီး တၢ်နၢတခါအံၤ နၢသံနၢပှၢ်နၢမတၤလဲၣ် တဲဝဲဒၣ်နၢတမံၤတခါအံၤ ဝ့ၢ်နၢယဘၣ်သးဘှီတၢ်လဲၣ်. ပှၤမ့မ့ၢ်သးညီၤတဲဝဲသးတနၢဝဲတၢ်နီတမံၤလၢၤ ပှၢ်ဒီးသးနါဒ့ခံစံးဘၣ် ပှၢ်ဟးလၢခ့ပူၤလၢပှၢ်ပူၤဟးဒုးမုာ်ဒုးမုာ်နၤ ဒီးတၢ်ချံယဲၢ်ပှၢ်ယဲၢ်တၢ်ဘၣ်တမူအီၣ်ကနၤဧၢ ဒီးတဘျီန့ၣ်မ့ၢ်မၤက့ၤယဲလီၤတၢ်တဲအီၤ ဒီပုၢ် မၤကလဲၣ်မၤကလဲၣ်ဒီးတယၤတဘၣ်ဘၣ်တဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး သုမ့ၢ်ဘၣ်သးမံဆိဒီးသုမံဆိ ပတုၤလၢတၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးသ့ၣ်မ့ၢ်ဂ့ၤ ဒီးပတုၤလၢမ့ၢ်ဘၣ်အိၣ်ခိးဆီတလဲက့ၤက့ၤသ့ၣ်မ့ၢ်ဂ့ၤဒီး ပှၤမ့ၢ်ကိးကထၢၣ်မးဒီး မ့မ့ၢ်ဘၣ်ဂဲၤထၢၣ်ဒီးပကဂဲၤထၢၣ်သုတဲဝဲဒၣ် န့ၣ် တဘျီန့ၣ် တၢ်တဲဝဲဒၣ်အသ့ၣ်ခိၣ်ခံဂၤသၢဂၤန့ၣ် တီၢ်ဒီးမံဝဲလၢတဂၤလၢလီၢ်တဂၤလၢကျဲန့ၣ် တဘျီန့ၣ် တၢ်တဲဝဲမ့ၢ်ဘၣ်ဃးလၢကၠီဖိန့ၣ် ဟဲဃီၤလၢမိၤဆိဖးဘီသိၣ်အိၣ်န့ၣ် ဟဲဃီၤပြဲးပြဲးတုၤဝဲမ့ၣ်အူပူၤခီၣ်ထံးဘျီဒီး ပှၤခွဲးတံၢ်မိၤဆိဖးဘီသိၣ်ကဲ တၢ်တဲအီၤဖုဒ့ မ့ၢ်တၢ်အံၤ နပလၢၢ်ဘၣ်တၢ်လီၤတိၢ်လီၤဆီတကၠိကၠိဝဲကၠီတဲ တၢ်အၢတၢ်သီန့ၣ် ပလၢၢ်ဘၣ်တၢ်အၢတၢ်သီဒ်တၢ်အၢတၢ်သီနၤ တၢ်တဲအီၤကၠီဧၢ, တၢ်တဟါညါအံၤဒီး ပလီသူပလီသး, မ့ၢ်မံနီၢ်ကသ့ၣ်န့ၣ် ပာ်နၢ်ကုမ့ၢ်ဒ့အီၤ တၢ်တဲအီၤ. တဘျီန့ၣ်ဆ့ၣ်နီၤတဲသကိးတၢ်ခံဂၤန့ၣ် နံၤနူၤ နံၤနူၤနံၤနူၤ, ဖဲဝဲသ့ၣ်သ့ၣ်ခံဂၤန့ၣ် ဆ့ၣ်နီၤခိးတၢ်ခါဒီး မိၤဆိဖးဘီသိၣ်န့ၣ် မၢဝဲဒၣ် ပှၤမၤတၢ်ဖိသ့ၣ်ဒီးပှၤနီၣ်လ့ၣ်ဖိသ့ၣ်တဖၣ်န့ၣ် က့ၤမံဆိဘၣ်စၢၤ, တုၤလၢအဝဲသ့ၣ်သ့ၣ်ခံဂၤမ့ၢ်ဘၣ်သးမံဘၣ်ဒီး ကက့ၤကိးကထၢၣ်က့ၤန့ၣ်သု. တဘျီန့ၣ် တၢ်တဲအဝဲသ့ၣ်သ့ၣ်ခံဂၤန့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤ မ့ၣ်အူအ့ၣ်မ့ၢ်လီၤယၤဒီး ဘျုးနုာ်အါထီၣ်ဝဲသ့ၣ်မုၢ်ခံန့ၣ် ခီခီဒီးကနၣ်ဒီးဝဲဘၣ်ဃးလၢ ခ့ပူၤလၢပှၢ်ပူၤန့ၣ် ဘၣ်ဃးလၢတကံၤဖိသၣ်ဂီၤဖိတၢ်ဖိလံၤဖိဃာ်န့ၣ် ကမဲာ်ဆံၣ်စိမုာ်မး. နမံလၢခ့ပူၤလၢပှၢ်ပူၤန့ၣ် တၢ်တဲဝဲဒၣ် ဒီးတၢ်သီၣ်ဒ်သိးလၢတကံၤဖိသၣ်ဂီၤဖိသီၣ်န့ၣ် ဒ်သိးတၢ်မၤမံနီၤတကၠိယိလီၤ. ပှၤမံဝဲမုာ်ဂ့ၤမးနၤဧၢ, ဒီးတၢ်ချံချံကုၢ်လီၤ မ့ၣ်အူဖဲန့ၣ်တပူၤလၢလီၤယၢ်ထါဖဲန့ၣ်တဘ့ၣ် ပှၤပျီၣ်တလါလၢနၤ. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ်ဒ်န့ၣ် တဘၣ်သးမံဒံးဘၣ် မိၤဆိဖးဘီသိၣ်ဒီးကၠီဖိခံဂၤန့ၣ် ဝဲနၤတၢ်တဲဝဲဒၣ်အဝဲတဲသကိးန့ၣ် ဘၣ်တမီၢ်ယံၤဘၣ်, တၢ်န့ၣ်ကဘၣ်လီၤလၢ ဖးဖိမုၢ်တကွါမုၢ်နၤဧၢ. တကၠိဖိန့ၣ် တၢ်တဲဝဲဒၣ်တၢ်ဖိတၢ်လံၤန့ၣ် အိၣ်မးညါဝ့ၢ်ပြၢကျါနၤ တၢ်တသီၣ်တၢ်တသဲ. တဘျီန့ၣ် ကလံၤဟဲအူဝဲညါဃိ လၢဃုာ်န့ၣ် ခံဂၤန့ၣ် ပှၤနၢဘၣ်တၢ်တခါအံၤန့ၣ် တနၢဆူၣ်န့ၣ်လီၤဒုးနၤ နၢတၢ်န့ၣ်လီၤဂာ်မးလၢတၢ်ကၠိတခါအံၤ အမိၢ်ပှၢ်န့ၣ် အိၣ်ဝဲဖဲတဘိတယံၤဖဲတၢ်ခိၣ်တၢ်ဃၢၤဖဲလီၤ. ပှၤတဘျီန့ၣ် မိၤဆိဖးဘီသိၣ်ဒီး ကတဲာ်ကတီၤဘၣ်သးလံနၤ. တဲဝဲဒၣ်ကၠီဖိန့ၣ် ကဲဒၣ်တဲကၠီ နဲဒၣ်န့ၣ် လဲၤကိးဂဲၤထၢၣ်ဝဲဒၣ်ပှၤမၤတၢ်ဖိသ့ၣ်တဖၣ်န့ၣ် ပှၤနီၣ်လ့ၣ်ဖိ လဲၤကိးဂဲၤထၢၣ်ကိးဂၤဒဲး မ့ၢ်ကတဲာ်ကတီၤဘၣ်သး အံၤဒ်တၢ်ကၠိနၢတၢ်တခါဒီး ဘၣ်သ့ၣ်ဒီးအမိၢ်ပှၢ်ဒီး အိၣ်ဝဲဖဲတၢ်ခိၣ်တၢ်ဃၢၤတဘိတယံၤဖဲလီၤ. မ့မ့ၢ်လၢယၤန့ၣ် ယကလဲၤကိးဂဲၤထၢၣ်သ့ၣ်ခိၣ်နၤဟါ. တဲဝဲ တဲကတၢၢ်န့ၣ် ကၠီဖိန့ၣ် ဂဲၤဆၢထၢၣ်ဒီးလဲၤကိးဒၣ်ပှၤမၤတၢ်ဖိန့ၣ် တဘျီန့ၣ် မိၤဆိဖးဘီသိၣ်န့ၣ် ဟဲဃီၤလၢအသ့ၣ်ခိၣ်သၢန့ၣ် အိၣ်ဟဲဃီၤဘူးထီၣ်ဘူးထီၣ် ကွဲးဝဲတရူးဝဲသ့ၣ်ခိၣ်န့ၣ် သ့ၣ်ခိၣ် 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 ဂဲၤထၢၣ် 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 သ့ၣ်ခိၣ် ဂဲၤထၢၣ် ဂဲၤထၢၣ် ဒီးဖျီၣ်တၢ်တဲအဝဲ ဖုတဲ ဒီးတၢ်အံၤဒီး ဘၣ်လၢပကလဲၤလံအီၤ ဘၣ်ခိးတၢ်န့ၣ် ဟ့ ဘၣ်လိာ်သးကလဲၤနီတဂၤဘၣ်တဲဝဲဒၣ် အံၤတကကုဒီးတၢ်ကကဲထီၣ်သးလီၤတဲဝဲ ဂဲၤထၢၣ်ဆိ ဂဲၤထၢၣ်ဆိ ပလီၢ်သူၣ်ပလီၢ်သး ဝါ လၢန့ၣ်နကသ့ၣ်ကၠီကပုာ်န့ၣ် နီၢ်သးယဲနၤ ပှၤလဲၤကိးတၢ်န့ၣ် အဝဲသ့ၣ်သ့ၣ်နီၢ်သးလဲၤကၠီတၢ် တဘျီန့ၣ်မ့ၢ်ဘၣ်ဃးလၢကၠီဖိန့ၣ် တဲဝဲဒၣ်သ့ၣ်ခိၣ်ဒီးပှၤမၤတၢ်ဖိသ့ၣ်န့ၣ် ကဲတၢ်တဲအီၤဒိၣ်ဖု ပုၢ်သ့ၣ်ဝဲၢ်သ့ၣ်ဧၢ မ့ၢ်ဘၣ်ဃးလၢမိၤဆိဖးဘီသိၣ်ဟ့ၣ်လီၤန့ၣ် သုကျိချံပှၤသၣ်တၢ်အူတၢ်ပီၢ်န့ၣ် သုတ့ၢ်လီၤပာ်ဝံၤလၢာ်လံမ့ၢ်ဧါ တ့ၢ်လီၤပာ်ဝံၤလံလံ တဲဝဲဒၣ် တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် တၢ်တဲဝဲဒၣ် ပှၤ လဲၤအိၣ်ဖှိၣ်မးတဖှိၣ်ဒိၣ် ထံၣ်လိာ်သးလၢချၢဃံနၤဧၢ နကွၢ်လၢနပဲယၤကွၢ်လၢပကၠီဝဲကျိတၢ်တခိၣ် တဘျီန့ၣ် မိၤဆိဖးဘီသိၣ်န့ၣ် က့န့ၣ် တတီၢ်ဃီန့ၣ် ကလံၤဟဲဆူၣ်ထီၣ်နၤ ကလံၤဟဲဆူၣ်န့ၣ် တၢ်နၢဆူၣ်ထီၣ်က့လီၤ နၢဆူၣ်န့ၣ် မိၤဆိဖးဘီသိၣ်န့ၣ် မၢဝဲဒၣ်ပှၤမၤတၢ်ဖိသ့ၣ်န့ၣ် ကဲတၢ်တဲအီၤပုၢ်သ့ၣ်ဝဲၢ်သ့ၣ်ဧၢ ပှၤမၤကဲအါထီၣ်မ့ၣ်အူအပူၣ်နၤဧၢ မၤထီၣ်ခံပူၣ်သၢပူၣ်ဒီး မၤကပီၤထီၣ်မ့ၢ်အါထီၣ်ဝဲဒၣ် ပှၤတၢ်ဒွဲန့ၣ် နမၤကဲထီၣ်မ့ၣ်အူ ယမၤကဲထီၣ်မ့ၣ်အူမ့ၢ်ဖဲတၢ်ခိၣ်တၢ်ဃၢၤန့ၣ် ပှၤကညါကပြုၢ်ပာ် ကိးညါလွံၢ်ပူၣ်ယဲၢ်ပူၣ်နၤဧၢ ကွၢ်ကၠိထီၣ်ဒ်ကွၢ်ကၠိထီၣ်ဖျါဖးယဲၢ်ညါ ပှၤတၢ်ဒွဲဖဲန့ၣ် တကတီၢ်ဃီန့ၣ် နတၢ်ဒွဲ မ့မ့ၢ်ဘၣ်ဃးဒီးလၢ ပျံၤလၢပှၤကၢဝဲဒၣ်ကျီၢ် ပှၤကၢဝဲဒၣ်ပနၢ်သ့ၣ်တဖၣ်န့ၣ် ပှၤပနၢ်ကျီၢ်သ့ၣ်တဖၣ်တၢ်ပျံၤနၤ ကိးညီမး ကိးပသူကိးပတီၤ မိၤဆိဖးဘီသိၣ်န့ၣ် မၢဒီးပှၤမၤတၢ်ဖိန့ၣ် လဲၤစ့ၢ်ကွၢ်ဒီးကဲ ဘံတံၢ်ပှၤသုကျီၢ်ပျံၤမ့ၢ်မူမ့ၢ်နီၢ်နီၢ် ကွၢ်မ့ၢ်မူမ့ၢ်နီၢ်တၢ်တဲအီၤ ပှၤလဲၤဆဲးကွၢ်ကဒီးတပဲာ်ဒီး ပှၤဘံဒီးမူမူနီၢ်နီၢ်လီၤ. တဘျီန့ၣ် အဝဲသ့ၣ်န့ၣ်ဟဲက့ၤအိၣ်ကဒီးတဖှိၣ်ဒိၣ် ထံၣ်လိာ်သးချၢဃံန့ၣ် ကွၢ်လၢန့ၣ်တကပၤလဲၤတကပၤနၤဧၢ ဝဲနၤဒီးသ့ၣ်ခိၣ်အီၤဒ်တယာ်တၢ်ခိၣ်တၢ်ခံတဘၣ်နၤဧၢ ဒီးဘျီတၢ်တဲအီၤ ဖုဒဲ ဖိဒိၣ်ဖု ဒီးတၢ်မတၤဒုးတၢ်ဂ့ၢ်တၢ်ကျိၤကကဲထီၣ်သးလဲၣ် တဲတထံၣ်ဝဲနၤ လၢပှၤမၤတၢ်ဖိလၢကျါတၢ်န့ၣ် ထံၣ်အီၤလၢအယံၤန့ၣ် မ့ၣ်အူန့ၣ် ဟဲညါအိၣ်ညါယဲၢ်ဖျၢၣ်ဃုဖျၢၣ်နၤဧၢ နွံဖျၢၣ်ဘၣ်ဒီးကအိၣ်နၤ မ့ၣ်အူဖျၢၣ်န့ၣ်ဂီၤဃူကျါ ဟ့ တၢ်တၢ်သုကွၢ်လၢန့ၣ်ထံ သုကွၢ်လၢန့ၣ်ထံ မ့ၣ်အူတၢ်ယိာ်တၢ်ပျဲၤဟဲလံ မ့ၣ်အူတၢ်ယိာ်တၢ်ပျဲၤဒွဲ ကွၢ်လၢန့ၣ် ကွၢ်လၢန့ၣ်ဒွဲ ဝ့ၢ် တဘျီန့ၣ် အဝဲသ့ၣ်ကွၢ်အၢကဲဃဲဒီး မ့ၣ်အူသ့ၣ်န့ၣ် ဟဲညါဂီၤဃူကျါန့ၣ် ဟဲဒ်လၢတၢ်ဖးဖီန့ၣ် အသ့ၣ်ခိၣ်ကွၢ်ဃီ ဒီးမ့ၣ်အူသ့ၣ်တဖၣ်ဒီး ဘၣ်ဒီးနါလ့ခိၣ်သၣ်ဃံသ့ၣ်တဖၣ်န့ၣ် မ့ၢ်ဝဲလဲၣ်. နါလ့ခိၣ်သၣ်ဃံတမ့ၢ်ဘၣ် တၢ်တဲအီၤသ့ၣ်ခိၣ်ဧၢ တၢ်တဟါအံၤဒီး တကိးဝဲတၢ်ယိာ်မံၤတကလုာ်ဒီး ကွၢ်နၤအဝဲသ့ၣ်သ့ၣ်န့ၣ် အဝဲအၢဝဲသီဒိၣ်န့ၢ်နါလ့ခိၣ်သၣ်ဃံန့ၣ် ခံစးသၢစးညါ တၢ်တဲအီၤ ဟါ ဝ့ၢ်နတၢ်ဒီးတၢ်တဟါညါသံဒီးလံဧါဒီး တၢ်ဒီးအၢဒိၣ်န့ၢ်နါလ့ခိၣ်သၣ်ဃံတဘျီဒီး ပှၤဘၣ်ယၤလၢညါနါလ့ခိၣ်သၣ်ဃံဒီးဆူၣ်လၢအၢလံဒီး နတအၢဒိၣ်န့ၢ်နါလ့ခိၣ်သၣ်ဃံဒီးနၤဧါ အါဒိၣ်န့ၢ်ဝဲဒၣ် နါလ့ခိၣ်သၣ်ဃံဝဲလဲၣ်, အဝဲဒၣ်နါလ့ခိၣ်သၣ်ဃံတဟ့ၣ်ဒဝဲ. တဘျီန့ၣ် မိၤဆိဖးဘီသိၣ်န့ၣ် ကွၢ်ကၠိဃီၤဝဲဃဲ, မိၤဆိဖးဘီသိၣ်န့ၣ် ပလၢၢ်ဝဲတၢ်သ့ၣ်တဖၣ်အကၠီဆူၣ်နၤဧၢ. တဘျီန့ၣ် သ့ၣ်ခိၣ်န့ၣ် ကွၢ်ဃီၤဝဲဒၣ်မိၤဆိဖးဘီသိၣ်မဲာ်သးန့ၣ်, ကဲ, တၢ်တဲအီၤဒိၣ် ပှၤတၢ်ခါဒ်မၤယဲလဲၣ်, မၤန့ၢ်ယၤတၢ်တဲအီၤကၠီန့ၣ် ဝဲနၤ တၢ်တခါဒ်တဲလီၤတံၢ်တဘၣ်ဘၣ်နၤ တၢ်တဲအီၤကၠီ. ဘၣ်မနုၤစးထီၣ်မ့ၢ်လၢယသ့ၣ်ညါသးကဲဒၣ်မိၤဆိန့ၣ်ဒီး ယတကွၢ်ဆၢၣ်မဲာ်အနီတဘျီဘၣ်, နၢ်ဟူဘၣ်ဒီးနၢ်ဟူဘၣ်လၢအမံၤသၣ်လီၤမၢ်, တၢ်မၤတၢ်သ့ၣ်တဖၣ်ဒီးအကၠီဆူၣ်တၢ်မး. ပှၤနီၣ်လ့ၣ်ဖိလၢအကျါတၢ်တဲ, တၢ်ဂ့ၢ်တၢ်ကျိၤတခါန့ၣ် လၢညါသးပၢ်တဲပၠးသးယ့ၣ်, ဘၣ်ဃးလၢတၢ်နါဒ်တကလုာ်န့ၣ် အဝဲသ့ၣ်န့ၣ်ပျံၤဝဲတၢ်ကပီၤလီၤ. ဘၣ်မနုၤဃိလဲၣ် ဒ်သိးလၢအဝဲဟဲဒၣ်န့ၣ် ဟဲလၢအဝံအကလၤဒံးလီၤ. မ့ၢ်က့ၤဝဲနုာ်လီၤလၢအမိၢ်ပှၢ်ပူၤန့ၣ် ပှၤအဝဲသ့ၣ်သ့ၣ်န့ၣ် ကၠီဆူၣ်ဒိၣ်န့ၢ်အလီၢ်န့ၣ် ပှၤမၤတန့ၢ်ကကြီဘၣ် တၢ်တဲ. ဘျီန့ၣ် မိၤဆိဖးဘီသိၣ်ကွၢ်ဃီၤတမ့ၢ်ဘၣ် တၢ်တဲအီၤကၠီ. မ့ၢ်ဘၣ်ဃးဒီးလၢနတဲဒၣ်တၢ်ယိာ်မံၤဒ်သိးဒ်တကလုာ်ဟီဒ်န့ၣ်, ဒ်သိးနပၢ်န့ၣ်တဲယၤနၤ ယၤဘၣ်မၤန့ၢ်ယဲလဲၣ်. တၢ်တခါန့ၣ်ဒ်န့ၣ် ဒ်သိးလၢညါသးပၢ်န့ၣ် တဲဝဲမၤဘၣ်တဘျီ, အဝဲသ့ၣ်သ့ၣ်န့ၣ် တဲဝဲနခးနကသ့ၣ်နမၤပျဲၢ်န့ၣ် နမၤတသံဘၣ်. တၢ်မၤနဘၣ်ခိးပၢၢ်တုၤလၢမုၢ်ဝါထီၣ်န့ၣ် နကဘၣ်လဲၤဃုဝဲအကၠိၣ်အမိၢ်ပှၢ်န့ၣ်, နဃုမ့ၢ်ဘၣ်မးဒီး နကဘၣ်ဟဲကၠီၤလၢတၢ်ပျီပူၤန့ၣ် မ့ၢ်ဘၣ်ဒီးမုၢ်အတၢ်ကပီၤန့ၣ် အတၢ်အူအီၣ်ဒီးတဘျီဃီလီၤ. တၢ်မၤလၢမ့မ့ၢ်ကျိချံပှၤသၣ်ဒီးခးတန့ၢ်ဘၣ်, တၢ်မၤသးသ့ၣ်ညါအဂ့ၢ်ဒီးသးသ့ၣ်ညါပှဲၤပှဲၤန့ၣ်လီၤ တၢ်တဲအီၤတဝီသးပှၢ်ဧၢ. ပှၢ်နၤဝဲတဲဝဲကတၢၢ်ဝံၤလီၤဒီး မ့မ့ၢ်လၢသိခိၣ်ခံဂၤသၢဂၤန့ၣ် မဲာ်သၣ်ချံကျိၣ်လီၤကိာ်ပူၤအီၣ်ဒီးလၢဒီးပျံၤအကၠီနၤ, ဒီးနတၢ်အံၤဒီး မိၤဆိဖးဘီသိမးတမၤဘၣ်နီတဘျီဘျီဒီး တၢ်ဒုးသံအသၢ မ့ၢ်တဟါညါအံၤဒုး ပှၤတဲကတၢၢ်န့ၣ် အတၢ်ဟဲဘူးထီၣ်ဘူးထီၣ်ဘူးကတုၤဖဲအဝဲသ့ၣ်အိၣ်လီၤန့ၣ် အတၢ်ပတုာ်ဃဲ အိၣ်ဖဲတၢ်ဖးဖီန့ၣ်နၤ, အကလုၢ်န့ၣ်သ ဝ့ၢ်လီၤပျံၤလီၤဖုးနၤဧၢ, တဘျီန့ၣ် တၢ်တဲအဝဲသ့ၣ်န့ၣ် ကွၢ်ထံဝဲဃဲဃဲဒီးသ့ၣ်ခိၣ်န့ၣ် ကွၢ်ကလၤဘိကဟးနၤ, ထံၣ်ဝဲဘၣ်ဃးလၢမ့ၣ်အူတဖျၢၣ်ဘၣ်တဖျၢၣ်န့ၣ် တမ့ၢ်ဖဲမ့ၣ်အူယိယိ အတၢ်န့ၣ်ဟဲဒ်သိးပှၤခိၣ်သၣ်ဃံနၤ, ဒ်သိးပှၤခိၣ်သၣ်ဃံန့ၣ် မ့ၣ်အူအီၣ်လဲၤဒီဖျၢၣ်ယဲန့ၣ်, မ့မ့ၢ်လၢမဲာ်သၣ်ချံခံတိၢ်န့ၣ်ဒုး တၢ်တဲဝဲဒိၣ်အတဒိၣ်အကျိၣ်အတကျိၣ်န့ၣ် တၢ်တဲဝဲနဲသိးဝဲထိတၢ်ဒံၣ်န့ၣ် တပြံဘၣ်. မဲာ်သၣ်ချံဒုးဂီၤဃူလီၤနၤ, ဒီးမဲာ်စွဲလီၤခီစွဲလီၤဒီးအပျ့ၤန့ၣ် မ့ၢ်လ့ၣ်လီၤဝဲထံၣ်န့ၣ် တဖုဘၣ်, တကၠိၢ်ဖိန့ၣ် အတၢ်ကလုၢ်သီၣ်လံ လီၤဘဲ, လီၤဘဲ, ပျဲအီၣ်ယၤတၢ်, ပှၤကိးန့ၣ် မိၤဆိဖးဘီသိၣ်န့ၣ်ကွၢ်, ပျီနသုတၢ် ပျီနသုတဲမနုၤလဲၣ်ဟါ, နသုဆါအီၣ်ခဲတအိၣ်တၢ်နီတမံၤဘၣ်, လဲၤက့ၤသုကျဲန့ၣ်, မၤတ့ၢ်သးလီၤပသးရ့, နကျဲအိၣ်န့ၣ်နလဲၤဝဲ ပကျဲအိၣ်ပလဲၤလီၤ, လဲၤကလဲၤက့ၤန့ၣ် လီၤဘဲ, ပျဲအီၣ်ယၤတၢ်လံ, ဝဲကလုၢ်န့ၣ် သီညါဖဲန့ၣ် ခံကထၢ, ခံကထၢလီၤပျံၤလီၤဖုး, မိၤဆိဖးဘီသိၣ်တၢ်တဲအီၤ ဒ်ကလဲၣ်ယံၤန့ၣ်, ဖဲတၢ်လီၢ်တၢ်ကျဲဖဲပအိၣ်အံၤန့ၣ် နသုဆူၣ် နသုဆါအီၣ်တအိၣ်တၢ်နီတမံၤဘၣ်, နသုကျဲအိၣ်ဖဲလဲၣ်န့ၣ် လဲၤက့ၤနသုကျဲန့ၣ်, မၤတ့ၢ်တၢ်လီၤပသးရ့တဝဲ ဝဲ, တၢ်တဖုန့ၣ်တကနၣ်ဘၣ်န့ၣ် တဲတၢ်ကတိၤတထံၣ်လီၢ်လီၤလီၤ, လီၤဘဲန့ၣ်လီၤဘဲလီၤ, ဟဲဃ့အီၣ်ဆၣ်လံတကံနၤဒၣ်န့ၣ်, ဝဲဝဲတဲန့ၣ်လီၤပျံၤလီၤဖုးန့ၣ် အထံၣ်အထံၣ်အါန့ၣ် ပှၤကၠီဖိကနၣ်တကဲလီၤ, ကၠီဖိန့ၣ် ကၠီဖိန့ၣ်ကျိပာ်အိၣ်လီၤလံနၤ ပှၤလၢကၠီဖိကျိပာ်အိၣ်န့ၣ်န့ၣ် ကိးပသူမးယလီၤနၤ, ပှၤကိးပသူလီၤဒီး မိၤဆိဖးဘီသိၣ်နာ်က့သ့ၣ် ကွၢ်ဝဲလၢန့ၣ်တဂၤဒီးခးလံဒီး တဟ့ၣ်လီၤခွဲးနာ်က့သ့ၣ်ဂ့ၤ, လၢပှၤဒူဖိတဝီဖိန့ၣ် မိၤဆိဖးဘီသိၣ်တဟ့ၣ်လီၤခွဲး တဟ့ၣ်လီၤခွဲးသ့ၣ်ညါဘၣ်, လၢန့ၣ်အကျိပာ်အိၣ်လီၤဒီး ပှၤတဝီဖိတဖုန့ၣ် ခးယလီၤနၤ ပှၤမၤတၢ်ဖိတဖုန့ၣ် ဝဲနၤလၢကျိပာ်အိၣ်ဒီးဘၣ်ဒ်န့ၣ် ပှၤကိးပသူညါ, ကလုၢ်န့ၣ် ဒ့ယံာ်ဒ့ဒိၣ်ထီၣ်, ဒ့ယံာ်ဒ့ဒိၣ်ထီၣ်နၤ, ဒ်သိးတူၢ်ဘၣ်တၢ်ခီၣ်ဘၣ်တၢ်ကၠီၣ်ယဲ တၢ်မၤသံဒ်တသံဘၣ်နၤဧၢ, တဘျီန့ၣ် အဝဲသ့ၣ်န့ၣ် ခးတပျၢၤဒီးခးတပျၢၤ, ခးတပျၢၤဒီးခးတပျၢၤန့ၣ်, ဝဲတဘျီန့ၣ် မ့ၣ်အူဖျၢၣ်န့ၣ် အယူၤလၢန့ၣ်တထံၣ်, လၢတထံၣ်, ဒ်လၢန့ၣ်ထံၣ်, လၢထံၣ်နၤဧၢ, ဖီခိၣ်ဖးလၢအစ့ၣ်အထွဲနၤ ဝဲန့ၣ်တဘျီန့ၣ် တၢ်တဲဝဲဒၣ်မိၤဆိဖးဘီသိၣ်န့ၣ် အကျိချံပှၤသၣ်တၢ်အူတၢ်ပီန့ၣ် ဖးဆူၣ်ညါ, တၢ်မၤမၤဝဲဒၣ်ဘၣ်ဃးလၢတၢ်ယိၤမံၤဒ်တကလုာ်န့ၣ် တၢ်တဲဝဲဒၣ်မၤဝဲတန့ၢ်ဘၣ်. ဘၣ်ဆၣ်သနာ်န့ၣ် တၢ်ဆူၣ်တလၢနၤဧၢ, ပှၤန့ၣ်တၢ်တဲဒၣ်ဘျီန့ၣ် ကိးပသူန့ၣ် ပှၤခးတခါ ခးခးခးတပျၢ်ဖိန့ၣ် အတၢ်က့ၤဒ်ဝဲလၢအယံၤန့ၣ် က့ၤညါ ပှၤ တၢ်တဲဘျီန့ၣ် က့ၤကိးပသူက့ၤကိးပတီၤနၤ, မ့မ့ၢ်လၢသ့ၣ်ခိၣ်န့ၣ်ကွၢ်ပျီ, သုပျံၤလၢန့ၣ်ဧါ, သုက့ၤမုာ်သုခံတဒၢမး, ယဆိကမိၣ်သးဒီးကပ့ၢ်မၤဒိၣ်န့ၣ်ဒီး, တဲကတၢၢ်ဒီးပှၤတဝီဖိလၢအကျါန့ၣ် တၢ်တဲအီၤသ့ၣ်ခိၣ်ဧၢ, တၢ်သ့ၣ်တရၢတပျံၤတၢ်ဘၣ်. တမ့ၢ်လၢအဝဲစံၣ်ဂ့ၤမ့ၢ်ဘၣ်, အပျံၤတၢ်န့ၣ် တမ့ၢ်လၢအစံၣ်ဘၣ်, အစံၣ်န့ၣ်တမ့ၢ်လၢအပျံၤတၢ်ဘၣ်. အခါန့ၣ် က့ၤဝဲနုာ်လၢအမိၢ်ပှၢ်ပူၤ ဘၣ်သ့ၣ်သ့ၣ်န့ၣ် အတၢ်ကဟဲက့ၤဒ့တဝဲ. ဟါ, ကဟဲက့ၤဒံးလီၤတဝဲ. ပှၤဘျီန့ၣ် မ့မ့ၢ်လၢမိၤဆိဖးဘီသိၣ်န့ၣ် တဲဝဲသ့ၣ်ခိၣ်ဒီးပှၤမၤတၢ်ဖိသ့ၣ်တဖၣ်န့ၣ် ကတဲာ်ကတီၤဘၣ်မ့ၢ်မူမ့ၢ်နီၤ, အံၤဒ်မ့ၢ်ဝံၤမ့ၢ်လီၤ ယၤဒ်ဘျုးန့ၣ် အါထီၣ်သ့ၣ်မုၢ်ခံတဝဲ. တဘျီန့ၣ် ပှၤနၤဘျုးအါထီၣ်သ့ၣ်မုၢ်ခံ ယၤဘျုးအါထီၣ်သ့ၣ်မုၢ်ခံန့ၣ်, တၢ်တဲဖဲန့ၣ်တကတီၢ်ဃီန့ၣ်လၢ အံၤန့ၣ် ပှ့ၤတၢ်ဟဲကံၣ်ညါကျူၤ ကျူၤကျါန့ၣ် ကလုၢ်သီၣ် ကလုၢ်သီၣ်ညါ လီၤပျံၤလီၤဖုးန့ၣ် ဟဲကံၣ်ညါကျူကျူကျူ ဒ်သိးတၢ်ခီၣ်ခံခီန့ၣ် ဟဲကံၣ်န့ၣ်ဘူးထီၣ် ဘူးထီၣ်ဘူးထီၣ် ဟဲကံၣ်န့ၣ်လိၤလိၤ ဖဲမ့ၣ်အူသ့ၣ်တဖၣ်န့ၣ်က့ၤအလီၢ်န့ၣ် ဟဲဘူးထီၣ်ဘူးထီၣ် ဖဲထံၣ်တုၤကွၢ်ကၠိဖျါန့ၣ် ဘၣ်ဆဲးဘၣ် ထံၣ်ဝဲတၢ်သူသူန့ၣ်တဒု တဒုတဒုန့ၣ် မိၤဆိဖးဘီသိၣ်ထံၣ်ဒ်မဲာ်သၣ်ချံကျိၣ်ကဘူအီၣ်ထီၣ်မးတစဲးဖိန့ၣ် တၢ်ဝဲတမ့ၢ်တၢ်ယိၤမံၤယိၤမး, ပီတဃာ်တၢ်ယိၤမံၤမး တၢ်သ့ၣ်တရၢအံၤန့ၣ်, တၢ်သ့ၣ်တရၢအံၤန့ၣ် အတၢ်တဲဝဲဒၣ်ဒ်သိးလၢသးဟဲက့ၤလီၤလၢသးဖုသီခါအိၣ်အသိးန့ၣ် ဖုသီခါတဲဝဲတၢ်နါဒ်တကလုာ်န့ၣ် အဝဲသ့ၣ်န့ၣ် ဟဲထီၣ်စံၣ်ဖျိးလၢလရာ်ပူၤ တၢ်သ့ၣ်တရၢန့ၣ်, တမ့ၢ်ဒ်သိးတၢ်ဆါဝဲဒၣ် တမ့ၢ်ဒ်သိးတၢ်နါမုၢ်ဆ့ၣ်မုၢ်ဂီၤဘၣ်. တဘျီန့ၣ် တၢ်ဟဲကွၢ်ဒၣ်ဝ့ၢ် ထူပျဲၤထံလီၤပျၢ်မနုၤလီၤဘျး ခါတဘှဲပၢ်လီၤမနုၤတပၢ်လီၤန့ၣ်, တဘျီညါမိၢ်ပှၢ်ဖျါလီၤန့ၣ် ဝ့ၢ်နၢ တထံၣ်န့ၣ် နၢဆူၣ်ဒ်န့ၣ်လၢမုၢ်ကဒ့နၤဧၢ, ကွၢ်ဝဲတၢ်တဖှဲးမဲာ်သၣ်ချံညါဂီၤဃူနၤ အမဲာ်ဆွဲဒ်တဖုဘၣ်. တဘျီန့ၣ် နကွၢ်ဒီးလၢနီၢ်ခိက့ၢ်ဂီၤန့ၣ် လီၤဃာ်ပှၤကူပှၤကညီ, မ့ၢ်တဲလၢတၢ်အုးဒီးတမ့ၢ်တၢ်အုး, မ့ၢ်တဲလၢပှၤကညီတမ့ၢ်ပှၤကညီ, မ့ၢ်တဲဒီးလၢတၢ်သိဒီးတမ့ၢ်ဒီးတၢ်သိနၤ, ပှၤစုမဲာ်ဒုးတဖုဘၣ်, မ့မ့ၢ်လၢအဆူၣ်ဒုးတဘိဘိဒုးတဖုဘၣ်တၢ်ဒုး အဆူၣ်န့ၣ်လီၤညါဖုရူဒုးဖးရါရါ, အစုမဲာ်ဒီးထီထီၣ်က့ၤ, တၢ်မၤလၢအစုန့ၣ် အတၢ်ထီထီၣ်နၤဧၢ, အစုန့ၣ်လီၤကစဲးန့ၣ် တုၤလၢခီၣ်လ့ၣ်မူညါတၢ်သ့ၣ်တဖၣ်န့ၣ်, ဝံၣ်တဘျီန့ၣ် အတၢ်ကွၢ်ဝဲသ့ၣ်န့ၣ်ဒီးကအုဒီးကညီၤဖဲန့ၣ်နၤဧၢ တဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ်, ဟဲဃီၤဘူးထီၣ်ဘူးထီၣ်န့ၣ် ကိးပသူညါ, ကိးပသူပှၢ်တၢ်န့ၣ် ပှၢ်နၢ်ကလံၤဘိၣ်ကသ့ၣ်ဖး ပှၤဘၣ်ပဲာ်ညါနၢ်ကုနၤဧၢ, ဝ့ၢ် ဟဲညါအိၣ်ညါဃုဒုနွံဒုနၤ, အဝဲသ့ၣ်န့ၣ် ဟဲဝဲဒၣ်ညါဝးဆွး, ကၠိဖိန့ၣ်မ့ၢ်ဘၣ်ဃးလၢကျီၢ်လၢပနၢ်သ့ၣ်တဖၣ်န့ၣ် ပှၢ်ကိးပသူကိးပတီၤတၢ်တပျၢ်ဖိန့ၣ် ပျံၤသီၣ်ညါတူၢ်တၢ်တူၢ်တၢ်နၤဧၢ, ပျံၤန့ၣ်ဖ့ၣ်ဆၢထီၣ်လံနၤ, ဘျီန့ၣ် မိၤဆိဖးဘီၣ်သိၣ်န့ၣ် တဲဝဲပှၤမၤတၢ်ဖိပှၤနီၣ်လ့ၣ်ဖိသ့ၣ်တဖၣ်န့ၣ် ကဲတၢ်တဲအီၤ ဖါတံၢ်သ့ၣ်ပုၢ်သ့ၣ်ဝဲၢ်သ့ၣ်ဧၢ, လဲၤကွၢ်လဲၤကွၢ်က့ၤသုကျီၢ်သုပနၢ်မ့ၢ်မူမ့ၢ်နီၢ်နီၤ အတၢ်မ့ၢ်စံၣ်ဖျိးဒုးတၢ်ဒုးဘၣ်ဝဲနၤတၢ်ဝဲ, ပှၢ်ဘျီန့ၣ် ပှၤမၤတၢ်ဖိသ့ၣ်န့ၣ် လဲၤစံၣ်ကွၢ်ဝဲလဲၤဖ့ၣ်ဝဲပှၢ်, လဲၤမၤဘၣ်က့ၤဝဲအကျီၢ်ပနၢ်သ့ၣ်န့ၣ် ဒီးအတၢ်ပျံၤညါ ဂဲၤပျုၢ်ဂဲၤဆးကိးပသူကိးပတီၤထူလီၤညါတၢ်သီၣ်တူၢ်တူၢ်တၢ်တၢ်တူၢ်တူၢ်တၢ်တၢ်ဖဲန့ၣ်နၤဧၢ, တဘျီန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢ ဒီးပဝဲဒၣ်ပကတဲမးပီတဃာ်တၢ်ယိၤမံၤသ့ၣ်န့ၣ် ကိးပသူလံ, ဘၣ်သးအီၣ်ဆၣ် ဝ့ၢ်တကၠိဖိန့ၣ် ဟဲတၢ်ဖီညါ ဖူထူ, ဖျါထီၣ်လၢခံန့ၣ် ပျီ, ဟဲက့ၤန့ၣ် ဖူထူ ဖူထူ, ဝါ, ဟဲဝဲနုာ်လၢတၢ်ဒီသဒၢဒ်တန့ၢ်ဘၣ်, ပှၤမ့ၢ်ဘၣ်ဃးလၢအကျီၢ်ပနၢ်ဒီး ပှၤကိးပသူကိးပတီၤလၢာ်လီၤ, ပှၤဘၣ်တဒုဒုန့ၣ် တၢ်တဲဝဲဒၣ်လၢအကျါန့ၣ် တၢ်တဲဝဲဒၣ်ကအိၣ်ဒၣ်ဖဲန့ၣ်ခံဒုနၤ တၢ်ခံဒုန့ၣ် ဘၣ်ဒီးတၢ်ဘၣ်ဒီးအဝဲသ့ၣ်သ့ၣ်န့ၣ် ပျံၤတၢ်တဆ့ထီၣ်န့ၣ် ဂဲၤပျုၢ်တပှၢ်တၢ်န့ၣ် ပျံၤသီၣ်တဲာ်မးယဲနၤ, ပျံၤသီၣ်တဲာ်လီၤန့ၣ် လၢအကျါတဒုန့ၣ် အတၢ်စံၣ်ဖျိးကွံာ်ဝဲလၢအယံၤန့ၣ်, စံၣ်ဖျိးဝဲလၢအယံၤလၢန့ၣ် တၢ်တဲပှၤ လၢန့ၣ်တဂၤဒီးပျၢ်က့ၤဝဲန့ၣ် ပျၢ်က့ၤအကျီၢ်ဒီးအပနၢ်န့ၣ် အတၢ်စံၣ်ဝဲဖဲန့ၣ်တဒု, လၢအကျါကဒီးတဒုန့ၣ် ဂဲၤပျုၢ်ပှၢ်တၢ်န့ၣ် အပျံၤသီၣ်တဲာ်လီၤနၤ ပျံၤသီၣ်တဲာ်န့ၣ် အိၣ်ဒီးကစံၣ်ဒီး, ဝဲမ့ၢ်ဘၣ်ဒီးပှၤနီၣ်လ့ၣ်ဖိ ပှၤမၤတၢ်ဖိဒီးန့ၣ် မ့ၢ်အမုၢ်နံၤထီၣ်ဘးဟီဧါ, မ့ၢ်တပျၢ်ဝဲဘၣ်ဟီဧါ, မ့ၢ်တၢ်ဘၣ်ကွၢ်လီၤခီသ့ၣ်ညါဘၣ်, တကၠိဖိန့ၣ် တၢ်စံၣ်တွံၢ်ပာ်ဃုာ်လီၤန့ၣ်, တၢ်စံၣ်တွံၢ်လၢတၢ်ချၢန့ၣ် တပျၢ်ဘျီန့ၣ် တၢ်ဒုးပှၤဒီးကျီၢ်ခဲန့ၣ်ခံဒုန့ၣ် ကလုၢ်သီၣ်ကိးပသူကိးပတီၤလံ, ဒီးလၢပှၤကညီဖဲန့ၣ် ကိးပသူလံ, ကန့ၣ်တၢ်တဲန့ၣ်, တကၠိဖိန့ၣ် ပှၤ တဘျီဒီးမိၤဆိဖးဘီၣ်သိၣ်န့ၣ် တၢ်ကဘၣ်မၤယဲလဲၣ်ဒၣ် မ့ၢ်ခးလၢကျိချံပှၤသးသ့ၣ်ခးတန့ၢ်ဘၣ်. တဘျီန့ၣ် ပှၤဆိကမိၣ်တၢ်ဃဲဃဲ ဘၣ်မၤယဲလဲၣ် ဆိကမိၣ်မ့ၢ်ချၢဒီး ဆိကမိၣ်မ့ၢ်ချၢကနၤဧၢ, ပှၤဆိကမိၣ်တၢ် ဆိကမိၣ်နာ်ကသ့ၣ် ခိၣ်နူာ်တပီၤဝဲနၤ. တဘျီဒီး မ့မ့ၢ်ဘၣ်ဃးလၢကၠီဖိန့ၣ် ဟဲဃီၤဖြီဖြီ ကဲလဲၣ်ဖုဒဲးဖုဒဲး, ဝဲနဘၣ်န့ၣ် ဘၣ်မၤတၢ်မံၤမံၤရၢနၤန့ၣ်, နတမၤတၢ်နီတမံၤဒီးတသ့ဘၣ်နၤ, ယဲနပျၢ်လီၤဝဲဒၣ် နပနၢ်ဖးသူတဒုန့ၣ်ထံၣ် ပနၢ်တၢ်အူတၢ်ပီတဒုန့ၣ်ထံၣ်နၤ. ဝဲနၤတၢ်တဲအီၤကၠီ မ့မ့ၢ်ဟဲဒၣ်တဒုတခွဲးဒီး ဘၣ်သ့ၣ်သ့ၣ်န့ၣ် ယပနၢ်ဖးသူတဒုဒီး မၤကန့ၢ်ဧါ မ့ၢ်တန့ၢ်ဧါ ကဘၣ်ထီၣ်ထူၣ်, တၢ်ဟဲတၢ်အဒုအါဒီး တၢ်သ့ၣ်တဖၣ်တမ့ၢ်ဒီးတၢ်နာ်လၢဟီၣ်ခိၣ်ဖျၢၣ်ယဲဒုးတကလုာ်ဘၣ်. အဝဲသ့ၣ်န့ၣ် ဟဲက့ၤထီၣ်လၢရၤပူၤ တၢ်ဒ်တကလုာ်န့ၣ် အကၠိဆိၣ်ယၤဝဲနုာ်လၢပှၤတဃာ်ပူၤယဲန့ၣ် ကဲထီၣ်ပှၤတဃာ်တၢ်ယိၤမံၤသ့ၣ်န့ၣ် အကၠိဆိၣ်ဒီးမး သးမ့ၢ်ပျၢ်ဝဲသးပနၢ်ဖးသူတဒုန့ၣ် အတၢ်ဒ်လဲၤထီၣ်ဒီးတၢ်ကသံကဟးဂီၤခီလီၤလီၤလီၤ အဃိန့ၣ် သးတမၤဘၣ်. တဘျီန့ၣ်န့ၣ် တၢ်တဲကတၢၢ်လီၤဒီး ပှၤကၠီကပၢၤန့ၣ် တၢ်တဲအီၤဖဲလဲၣ်ဖါတံၢ် လၢနတၢ်မ့ၣ်အူဟါန့ၣ်မး ယနဖျၢမ့ၣ်အူတခါန့ၣ် ဘၣ်နတဲတၢ်သ့ၣ်တဖၣ်ပျံၤတၢ်ကပီၤပျံၤမ့ၣ်အူမ့ၢ်ဧါ ဘၣ်သ့ၣ်သ့ၣ်ဒ်နီၢ်ကံၣ်နီၢ်လဲၤကန့ၢ်ဧါသ့ၣ် သ့ၣ်ညါန့ၣ်သ့ၣ်ညါတဝဲ, တဲကတၢၢ်န့ၣ် မိၤဆိဖးဘီၣ်သိၣ်န့ၣ် လဲၤကျ့ဘၣ်လၢ ကၠီကပၢၤန့ၣ် အကိာ်ဘိလိၣ်ဒီးအလံၤတၢ်တခါနၤဧၢ, ကဲတၢ်တဲအီၤ, ပဒိၣ်, နလ့မနုၤဒုခါလီၤ တၢ်တဲအီၤ, ဒ်တဲ, အီတၢ်တခါအံၤဧါ, အီတၢ်တခါဝ့ၤသူဝဲ တၢ်တဲအီၤကၠီ, ဝ့ၤသူဝဲတခါန့ၣ် အကဲဒၣ်သးပၢ်တၢ်မး ဟ့ၣ်သးလၢပကၠီတဘိအံၤန့ၣ်, ဟ့ၣ်သးလၢတချုးအသံဘၣ် တၢ်တဲအီၤ, ဘၣ်ပူၤဘၣ်ပူၤမ့ၢ်န့ၣ် ကဲ, ဟဲကၠီဖါတံၢ်လံဒ် ဟဲကၠီဖါတံၢ်လံဒ် ဟ့ၣ်နၤသ့လၢတၢ်တဲအီၤဖါတံၢ်တၢ်တခါအံၤဒီး သးပၢ်စုလီၢ်ခီၣ်ခိၣ်တၢ်တခါလီၤ ဟ့ၣ်နၤဘျီဒုးမၤဘၣ်လဲၣ်, မ့ၢ်ဃ့ဒီးဃ့လၢတၢ်ဂုၤတၢ်ဂၤမးနၤ, မ့ၢ်ဃ့ဒီးန့ၣ် ဟ့ၣ်န့ၣ်ဟ့ၣ်တၢ်တၢ်ယီၤ, နမ့ၢ်တဟ့ၣ်ဘၣ်န့ၣ် အဲၣ်ဒိးမၢလၢပသံညါကိးဒဲးလၢဧါ, ယမၤမ့ၢ်ဝံၤန့ၣ် ယဟ့ၣ်နၤတၢ်တၢ်လီၤတလီကီတၢ်ဘၣ်, အီမ့ၢ်ဧါ, အဝဲဃ့ဘျီဒုးဒီး တၢ်ဃၣ်မၤစၢၤတၢ်သ့အီၤတၢ်တဲအီၤတံၢ်ဟါ, ဘျီန့ၣ် မိၤဆိဖးဘီသိၣ်န့ၣ် တစံးဆၢတၢ်နီတမံၤလၢၤဘၣ်နၤ ဝါ, လၢတၢ်ချၢဝဲန့ၣ် ဃုဒုနွံဒုန့ၣ် ကိးပသူကိးပီၤဒီးညီတဖိန့ၣ် တၢ်သီၣ်ဝဲန့ၣ် ထူ ထူ ထူန့ၣ်, ဝါတၢ်တွဲဟဲညီတဖိန့ၣ်န့ၣ် တန့ၢ်ဝဲနီတဒုဘၣ်န့ၣ်နၤ, ကွၢ်သူၣ်အံၤန့ၣ်သးအံၤန့ၣ် အဲၣ်တဃံးမဲာ်နၢ်သီၣ်ညါ ကြုး ကြုး ကြုးနၤ, တၢ်ဝံၤဝဲစုဝဲန့ၣ် ပှၢ်ဘၣ်သ့ၣ်ကပၤန့ၣ် လဲၤညါပှၢ်ပိာ်က့ပိာ်ခီကလၢ်နၤ တဘျီန့ၣ် မိၤဆိဖးဘီသိၣ်န့ၣ် ကွၢ်ဃီကၠီဖိမ့ၢ်သးန့ၣ် ကဲတၢ်တဲအီၤကၠီ, ဟဲကၠီညါနမွဲဒဲးနီတကဒိၣ်, ပှၤဟ့ၣ်ဒီးမွဲဒဲးဖဲန့ၣ်တကဒိၣ်ဘျီန့ၣ် မိၤဆိဖးဘီသိၣ်န့ၣ် တဲဝဲပှၤဒူဖိတဝီဖိ, ဒီးအသ့ၣ်ခိၣ်သ့ၣ်န့ၣ် ကဲ ကွၢ်န့ၢ်သးတၢ်ကိၢ်တၢ်ဃၢၤမ့ၢ်မုာ်မ့ၢ်နီၢ်နီၤ ခါခါန့ၣ် သးကဖံးလၢဝ့ၤသုဘၣ် ဘၣ်ဃးလၢတၢ်သံဒိၣ်န့ၣ် တမံၤဂ့ၤတမံၤန့ၣ် သုတဘၣ်လိၣ်မၤတံာ်တာ်ယၤတဂ့ၤ. သုမ့ၢ်ခးန့ၣ် ခးဆိဝဲယၤလၢတၢ်ချၢသ့ၣ်ရ့ၣ်န့ၣ်နဟါ ခါန့ၣ်မၤစိၤမၤစဲးသးရ့ၣ်. တဲကတၢၢ်န့ၣ် မိၤဆိဖါဘီသိၣ်န့ၣ် ပှၤဆ့ၣ်နီၤတဝၤကံၣ်လီၤခီန့ၣ် ပှၤတချုးလၢဝဲမၤထီၣ်တၢ်ရဲၣ်တၢ်ကျဲၤန့ၣ် အဝဲသ့ၣ်နီၣ်ဘၣ်ဃးလၢမိၢ်ပၢ်ဘျုးဖှိၣ် ဘၣ်ဃးလၢသရၣ်သမါဘျုးဖှိၣ်လၢတၢ်နဲၣ်အီၤတၢ်ကူၣ်ဘၣ်ကူၣ်သ့ ဘၣ်ဃးလၢမိၢ်က့စူပၢ်က့စူသ့ၣ်တဖၣ်န့ၣ် တဘျီန့ၣ် တၢ်တွဲတၢ်ထူဖးသးကမဲာ်ဒ်သိးလၢ တၢ်ဘူၣ်လၢမၤတ့ၢ်အီၤသ့ၣ်တဖၣ် တၢ်ဂ့ၤတၢ်ဝါလၢမၤတ့ၢ်အီၤသ့ၣ်တဖၣ်န့ၣ် ဒ်သိးတၢ်ကကဟုကကယၤအီၤ ဒ်သိးတၢ်ကမၤစၢၤအီၤအဂီၢ် ပှၤဝဲထူဖးသးကမဲာ်ဒၣ်ဝံၤလီၤ အဝဲရိးတၢ်အူတၢ်ပီလံ ရိးတၢ်အူတၢ်ပီလၢကဖံးလီၤဝဲတၢ်သံဒိၣ်ဝ့ၤသူဘၣ် ဘၣ်ဃးလၢပလူဖးဒိၣ်တၢ်သံဒိၣ်စီၤပၤတဒုန့ၣ်နၤ ပှၤဖးပျဲၢ်ဆ့ၣ်နီၤရိးဒီးရိး ရိးဒီးရိး ရိးဒီးရိးနၤ ဝဲလၢန့ၣ်တဖှဲးန့ၣ် ခးတပျုာ်ဝဲလဲၣ် ခးတပျုာ်န့ၣ် လၢန့ၣ်တဖှဲးန့ၣ် တၢ်တွဲလီၤမးလၢအဝဲတစးဝဲအသူးအသွဲဘၣ်နၤ ပှၤမိၤဆိဖးဒိၣ်န့ၣ် ပှၤမိၤဆိဖးဘီသိၣ်န့ၣ် ရိးတၢ်အူတၢ်ပီလၢလီၢ်ခံကတၢၢ်တပိာ်န့ၣ် တၢ်တဲဝဲဒၣ်အသၣ်ဖျၢၣ်ပှဲၤတၢ်လံ ပှဲၤတၢ်လံ အူလၢဝဲဃူန့ၣ် ဆီလီၤဝဲမှ့ၢ်တၢ်န့ၣ် လၢထူဒီးမှ့ၢ်ဝဲဒီးဆီန့ၣ် ပှၤတပျၢ်ပူၤလၢကလံၤဟဲလံ ကလံၤဟဲတပှၢ်တၢၢ်န့ၣ် သ့ၣ်ဒ့ဟူးဝါဒ့ဟူးနၤ သီညါဝါ ဝါ ဝါ တပျၢ်ပူၤန့ၣ်လီၤဝါဒ့ညါ မျးမျးမျး မျးမျးမျး တၢ်ဖျးတၢ်ညါ ကြီ ကြီ ဝ့ၢ် နကွၢ်လၢမုၢ်ဒီခိၣ်ဒီး တၢ်အၢၣ်ဒီးတအၢယဘၣ် တမ့ၢ်လၢမူခိၣ်စူၤယဘၣ်ဒီး လီၤဖျးတၢ်ခါအံၤ ဝ့ၢ်လီၤကမၢလီၤကမၣ်ယဲနၤဧၢ တဘျီန့ၣ် အသ့ၣ်ခိၣ်လၢပှၤမၤတၢ်ဖိတနီၣ်ခးက့ၤကျိခးက့ၤဝၣ်လီၤဒီး တကးဘၣ်မ့ၢ်ဘၣ်ဃးလၢပီၤတဂၤတၢ်ယီၤမံၤသ့ၣ်တဖၣ်မးန့ၣ် ဆၢထၢၣ်ကွၢ်တၢ်တဒုဒုကိာ်ပူၤအီၣ်တၢ်နၤ ကွၢ်ဖဲန့ၣ်တကတီၢ်ဃီန့ၣ် တၢ်တွဲဟီၣ်ခိၣ်န့ၣ် တၢ်ရူးတၢ်သးနၤ ဝ့ၢ်ဟီၣ်ခိၣ်န့ၣ် တဲဖးထီၣ်ဖဲန့ၣ်ခံက့ၤနၤ, တဲဖးထီၣ်ဖဲန့ၣ်ခံက့ၤန့ၣ် တတီၢ်ဖိန့ၣ် တၢ်ကသွံမုၢ်လၢ်န့ၣ် ကပီၤထီၣ်မျးန့ၣ် ဝ့ၢ်ပှၤကညီပာ်ဒိၣ်ဝဲသၢဂၤနၤ, ပှၤကညီသၢဂၤဒီး တမ့ၢ်လၢဖိသၣ်ကလီကလီဘၣ် တပရံဘၣ်, မ့ၢ်ဘၣ်ထိၣ်သတြီၤဒီးပှၤကညီဆၢထၢၣ်ဒီး ကဘၣ်ဝဲခံစိၤသၢစိၤန့ၣ်နၤဧၢ, ဖဲတၢတၢကတၢၢ်တဂၤန့ၣ် တၢ်တဲပှၤအပိာ်အပၢ်န့ၣ် ဟဲဒုးလီၤဘလူဒံးအီၤဒီတကးန့ၣ် စုလိၤန့ၣ်အိၣ်ဒီးနီၣ်တီၢ်နၤ, နီၣ်တီၢ်မ့ၣ်အူဖးဒိၣ်ဒီဘိ, လၢလီၢ်ခံဖဲန့ၣ်ခံဂၤန့ၣ်, ပှၤခံဂၤန့ၣ် ဘၣ်ဂီၤဃုာ်နၤ, မဲာ်သၣ်ချံဒီးဂီၤဂီၤဒီး, မ့ၢ်ဘၣ်ဃးလၢအဝဲကူဒီးထၢကူသ့ၣ်ဂီၤလီၤ. လၢဝဲတဂၤန့ၣ် တၢ်ကၠီၤဝဲဒၣ်ဘီခိၣ်ကၠူန့ၣ် အကနၣ်န့ၣ်အိၣ်ဝဲဒၣ်သၢဘိ, လၢန့ၣ်မၤလၢဒီဖးထီတဘ့ၣ်, ခးချံဒီးမုၢ်မုၢ်နီၢ်နီၢ် ဖၠၣ်ဖိန့ၣ် ဖဲတၢ်မဲာ်ညါကတၢၢ်တဒုန့ၣ် ကွၢ်လၢမိၤဆိဖးဘီသိးန့ၣ်, ပှၤခိၣ်ဖိ, နအံၤမ့ၢ်နဆိကမိၣ်သးလၢနကဲတၢ်မတၤလီၤဧါ, နအိၣ်လၢနတၢ်အူတၢ်ပီလၢအဆူၣ်လၢအဒိၣ်အမုၢ်, ဘၣ်လဲၣ်နမၢကိးထီၣ်ယၤန့ၣ်, နသံယၤလီၤမ့ၢ်ဧါ, ယၤန့ၣ် ယတၢ်ဆၢကတီၢ်လၢယဂီၢ်န့ၣ် ကဲဒၣ်တၢ်လုၢ်ဒိၣ်ပှ့ၤဒိၣ်, နကိးထီၣ်ယၤန့ၣ် မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်ဧါ, နအံၤနဖးရၤတလၢညါမး တဘျီန့ၣ် မိၤဆိဖးဘီသိၣ်န့ၣ် ပှၢ်ယီၤထီၣ်ကီးန့ၣ် ကဲ တၢ်သံဒိၣ်ကစၢ်ဧၢ, တၢ်သံဒိၣ်ကစၢ်စီၤပၤဧၢ, သးကိးတၢ်နၤအံၤန့ၣ် အံၤဒ်သးတၢ်ကမူၤသးတၢ်ကမၣ်မ့ၢ်အိၣ်န့ၣ်, ခုခုန့ၣ် တၢ်ဖံးတၢ်မၤမ့ၢ်ဝံၤန့ၣ် နမ့ၢ်ဘၣ်သးစံၣ်ညီၣ်သးန့ၣ် နစံၣ်ညီၣ်သးသ့လီၤ. အခါန့ၣ်ဒ်သးလီၤဘၣ်တၢ်ကီတၢ်ခဲဒီး သးလိၣ်တၢ်မၤစၢၤတၢ်တဲ ကဲ, ပတုၤလၢနကိးတၢ်ယၤ နတဲနတၢ်ဂ့ၢ်တၢ်ကျိၤအရ့ဒိၣ်န့ၣ် နကဲတဲပျးတထံၣ်, တၢ်ဂ့ၢ်တၢ်ကျိၤအရ့မ့ၢ်တဒိၣ်ဘၣ်ဒီး တၢ်ဆၢကတီၢ်လၢသးဟဲထီၣ်ဖဲလူၢ်ပျ့ၢ်ခိၣ်ဝဲန့ၣ် အလုၢ်အပှ့ၤထဲလဲၣ်ဒီး နကဘၣ်လီၢ်ခဲလၢာ်, ကဲတဲပျးဒံး မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်ဧါ. ပှၤနၤတၢ်တဲအီၤတၢ်သံဒိၣ် ခါခါဒ်မ့ၢ်ဘၣ်ဃးလၢပီၤတဃာ်တၢ်ယီၤမံၤသ့ၣ်တဖၣ်န့ၣ် လၢညါခီၣ်ထံးခီၣ်ဘိန့ၣ် အိၣ်တၢ်လၢလရာ်ပူၤ အတၢ်ကမူၤတၢ်ကမၣ်တၢ်ဒဲးဘးတီၢ် တၢ်ကဘၣ်စံၣ်ညီၣ် ဘၣ်ဆၣ်သနာ်က့န့ၣ် အဝဲဟဲစံၣ်ဖျိးထီၣ်လၢဟီၣ်ခိၣ်ချၢအံၤန့ၣ် အဝဲဟဲမၤဟးဂီၤတၢ်တကးဘၣ်န့ၣ် အီၣ်တုၤအီၣ်ကလီၤတၢ်ဘၣ်ဃးလၢဆၣ်ဖိကီၢ်ဖိသ့ၣ်မ့ၢ်ဂ့ၤ, တၢ်လီၢ်ဖဲတခွ့တခွါန့ၣ် ပှၤကူပှၤကညီန့ၣ် ကဘၣ်သံလၢအဃိဒီဒူၣ်ဒီထၢ လၢတၢ်ဂ့ၢ်ဒ်န့ၣ်အဃိန့ၣ် ဒဲးတိၢ်ဒဲးဘးဒိၣ်န့ၢ်အလီၢ်ဒံး, ဒ်သိးသုမူသုဒါအိၣ်အသိးန့ၣ် ဝံသးစူၤ က့ၤလီၤကွဲဘၣ်တထံၣ်, ဘၣ်မနုၤဃိလဲၣ် ခီဖျိလၢပမၤတန့ၢ်ဘၣ်အဃိဒီး သးဖံးထီၣ်နၤလီၤ. အံၤဒီးနမ့ၢ်က့ၤလီၤကွဲဒီး ကဲဒၣ်တၢ်ဘူၣ်ဖးဒိၣ် တၢ်ဘျုးတၢ်ဖှိၣ်ဖးဒိၣ်လီၤ. ဘၣ်မနုၤလဲၣ် အဝဲသ့ၣ်သ့ၣ်န့ၣ် မၤတၢထီၣ်တၢလီၤတၢ်န့ၣ် မၤသံမၤဂီၢ်ဝဲညီ, အဃိန့ၣ် အီၣ်တုၤအီၣ်ကလီၤတၢ် က့ၤကွဲလီၤက့ၤအီၤ က့ၤခးတံၢ်က့ၤအီၤ က့ၤပျိးတံၢ်က့ၤအီၤ ဒီးက့ၤစံၣ်ညီၣ်က့ၤအီၤ တဲဝဲဒၣ်. တဘျီန့ၣ် တၢ်သံဒိၣ်န့ၣ် ကွၢ်လီၤဝဲဒၣ် မ့ၢ်ဘၣ်ဃးလၢတၢ်ယိၤမံၤ, မ့ၢ်ဘၣ်ဃးလၢပီၤတဃာ်တၢ်ယိၤသ့ၣ်န့ၣ် ဝ့ၢ်တၢ်န့ၣ် တပျံၤတနီၤဘၣ်တၢ်န့ၣ် ပှၤကပာ်ပျဲက့ၤက့ၤညါ ဂုာ်ဂုာ်ကျၢၤကျၢၤ ကက့ၤက့ၤယဲနၤဧၢ, ပှၤတၢ်ကိးပသူညါ ဟဲ ဝ့ၢ်လၢအကလုၢ်တပှၢ်တၢၢ်န့ၣ် တၢ်တဲဝဲဒၣ်, ဒီးအသ့ၣ်ခိၣ်တဖှဲးန့ၣ် တၢ်တဲဝဲဒၣ် အ့ၣ်ဘိၣ်ကလီၤလးနၤဧၢ, ဝံၤဒီးနီၢ်ဒိၣ်ယၤကလုၢ်န့ၣ် လီၤကုလီၤကညီၤဒ်န့ၣ် တၢ်ယိၤမံၤတပီၤတဃာ်သၢန့ၣ် ဘၣ်တၢ်မၤညါဖရူန့ၣ် ဝံၣ်တုၤတနီၤခီတနီၤထံၣ်လီၤလးကလါနၤဧၢ, တဘျီန့ၣ်ကဲ သးကမၤလၢပှဲၤန့ၢ်နၤဒၣ်ဝဲတဲဝဲ တဘၣ်တၢ်နီတမံၤဘၣ်. နၤဒုးကဲ မိၤဆိဖါဘီၣ်သိၣ်, နၤဒုးနမ့ၢ်ဒၣ်ပှၤကညီလၢအဂ့ၤတဂၤလီၤ. အံၤန့ၣ်န့ၣ် တၢ်ဝံတၢ်နါလၢဟဲစံၣ်ဖျိးထီၣ်လၢလရာ်ပူၤသ့ၣ်တဖၣ်ဒုး ဒ်သိးပတၢ်ကမူၤတၢ်ကမၣ်ယံၤလီၤ. ပကဲဒၣ်ပှၤတၢ်သံဒိၣ်တဂၤ, ပကွၢ်တၢ်တလီၤတံၢ်တလီၤဆဲး, တလီၤတံၢ်တလီၤဆဲးဘၣ်အဃိဒီး အဝဲသ့ၣ်န့ၣ် ဟဲမၤတၢထီၣ်တၢလီၤတၢ်. အံၤန့ၣ် မ့ၢ်ဘၣ်ဃးတၢ်ဂ့ၤတၢ်ဝါ တၢ်ဘူၣ်တၢ်ဘါလၢနမၤတ့ၢ်သ့ၣ်န့ၣ် မၤအီၤထီဘိ, တၢ်ဘူၣ်နာ်က့သ့ၣ်ဂ့ၤ မၤအါထီၣ်ပာ်စၢၤအီၤ, တၢ်သ့ၣ်တဖၣ်န့ၣ် ကကဲန့ၢ်ဘၣ်ဃးနစုလီၢ်ခီၣ်ခိၣ်လၢနကက့ၤလၢပျုၤကီၢ်တကပၤ, ခါဆူမဲာ်ညါနကဘၣ်မၤစၢၤဘၣ်ပှၤဟီၣ်ခိၣ်ဖိန့ၣ် ဒီဒူၣ်ဒီထၢဒံး, ကဲ လၢအဂုၤအဂၤမ့ၢ်အိၣ်ဒံးတမံၤမံၤဒံးဧါ တၢ်တဲအီၤ. တၢ်သံဒိၣ်ကၢ်စီၤပၤဝ့ၤသူဝၣ်ဧၢ တၢ်တဲအီၤ, အအံၤဒုးလၢအဂုၤအဂၤဒုးလီၤတိၢ်လီၤဆီဒုးတအိၣ်လၢၤဘၣ်, အိၣ်ဒၣ်တၢ်တခါအံၤလီၤ. တဘျီန့ၣ်ကဲဂ့ၤလံ, တဘျီန့ၣ်ကွၢ်လီၤဝဲအပျဲၢ်ယၤန့ၣ်, ကဲတၢ်သံဒိၣ်ကစၢ်သ့ၣ်, လဲၤလူၤဖီၣ်က့ၤတၢ်သ့ၣ်တဖၣ်န့ၣ် က့ၤလီၤကွဲလၢလရာ်ပူၤန့ၣ် က့ၤစံၣ်ညီၣ်မ့ၢ်နၤနၤကွၢ် ဝါ, တၢ်တဲအီၤ တဲကတၢၢ်ဝံၤန့ၣ် တၢ်သံဒိၣ်စီၤပၤန့ၣ် လီၤမၢ်ဖဲတဖျးမဲာ်အတီၢ်ပူၤန့ၣ်ဆွံ, ဝါလၢလီၤမၢ်လီၤန့ၣ်, ပှၤမ့မ့ၢ်လၢအမိၢ်ကၠံမါယၤခဲန့ၣ် ခံဒုန့ၣ်န့ၣ် ခံဂၤန့ၣ်, ကွၢ်ဃီပီၤတဃာ်တၢ်ယိၤမံၤလီၤန့ၣ် တကၠီဖိန့ၣ် အတၢ်စံၣ်တၢ်မှံစံၣ်ကၠီခီညါကျိၤကျိၤကျါကျါလၢကစံၣ်န့ၣ် ခံဒုန့ၣ် တၢ်နီၣ်ဖးဒိၣ်ဝဲ ထိၣ်သတြီၤလၢန့ၣ် တဖှဲးန့ၣ်ကဲထီၣ်ဝဲလဲၣ်, တဘျီန့ၣ်လူၤတဖိလံန့ၣ် အသီညါ ဝ့ၢ် တၢ်ယိၤတၢ်ပျဲၤန့ၣ် ကိးပသူကိးပတီၤဒၢဟီၣ်ဒီးယဲ, နဖီၣ်သၣ်ပျုၤသၣ်ဖျၢၣ်မးန့ၣ်ဘၣ်, ဝ့ၢ်ကလုၢ်န့ၣ် လီၤပျံၤလီၤဖုးနၤ, ကၠီဖိန့ၣ်လၢအကျါတဂၤန့ၣ် ထုးထီၣ်ဝဲပျံၤဂီၤဂီၤဃုာ်ဘိနၤ, တဝံၣ်ထီၣ်ဘၣ်ဖီၣ်န့ၣ်လၢညါ ဖူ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  ဖးပျဲကွံာ်ဒ်န့ၣ် အပျံၤလၢဖီၣ်စၢၤဝဲဒၣ်တၢ်ဝံတၢ်ကလၤသ့ၣ်တဖၣ်န့ၣ်, တဘျီန့ၣ် တၢ်တဲဝဲမ့ၢ်ဘၣ်ဃးလၢတၢ်ဃုဒုနွံဒုန့ၣ် တကၠိဖိန့ၣ် လီၤဖီၣ်ညါပြူၤ တဖိဒိၣ်ဃီန့ၣ်ကျါနၤဧၢ, တကၠိဖိန့ၣ် ပှၤလၢပျံၤန့ၣ် ဘၣ်ဝဲဒၣ်တၢ်သ့ၣ်တဖၣ်န့ၣ် တလီၤဆီဒီးထးကိၢ်လိာ်လၢအဂီၤဂီၤလၢဘံတ့ၢ်ဝဲညီ ဒ်သိးနထံၣ်ယၤ ပှၤပိာ်ဃဲၤထးကိၢ်အူကိၢ်ဂီၤဂီၤသ့ၣ်တဖၣ်န့ၣ်, ဘၣ်နၤနၤဂ့ၤပှၤဂ့ၤဒ်ပစံၣ်ပျုၢ်စံၣ်တမှံအသိး, ဒ်သိးအဝဲသ့ၣ်သ့ၣ်န့ၣ်အသိးလီၤ. တုၤလၢဘံဒီးပျံၤန့ၣ် ကိးပသူတပှၢ်တၢၢ်န့ၣ် ဘ့ၣ်လီၤဘျီကုလီၤဘျီ, ကၠိဖိန့ၣ် ပှၤတၢ်ဘၣ်ဃးလၢတၢ်သံဒိၣ်ကစၢ်ခံဂၤန့ၣ် ဒ်သိးလရာ်ကစၢ်န့ၣ်သ့ ညီအိၣ်လီၤဖဲဟီၣ်ခိၣ်တဲဖးပူၤန့ၣ်, ကၠိဖိန့ၣ်ဟီၣ်ခိၣ်တီရူၢ်န့ၣ် ခုဒီးမၤမျး, ဝဲတကၠိဖိန့ၣ် တၢ်အိၣ်က့ၤဘှ့ၣ်ယုၢ်နၤ, တၢ်အိၣ်က့ၤဘှ့ၣ်ယုၢ်ဘျီဒုန့ၣ် တၢ်တသီၣ်တၢ်တသဲ, မ့မ့ၢ်ဘၣ်ဃးလၢတကံၤဖိဒွဲၣ်ဖိန့ၣ် ဟဲက့ၤကိးထီၣ်ကဒါရ့, ရ့, ရ့ရ့ရ့နၤ ဒ်သိးလၢတၢ်ခဲလၢာ်ခဲဆ့န့ၣ် ဟဲက့ၤဘၣ်လီၢ်ဘၣ်စးနၤဧၢ, ဝဲဖဲန့ၣ်တဘျီမးန့ၣ် မ့မ့ၢ်လၢအသ့ၣ်ခိၣ်ဖါစတံန့ၣ် ကွၢ်တၢ်ဒီးမဲာ်ချံကျိၣ်ကိးပူၤအီၤမး ထံၣ်တၢ်ခါမနုၤလဲၣ်, မ့ၢ်ယမံမိၢ်တၢ်ဟီဧါ, ယထံၣ်မးလၢတၢ်သံဒိၣ်ကစၢ်ဃါဒီး မ့ၢ်ဝဲလဲၣ်, ဒဲလီၤမဲာ်သၣ်ဖဲးဖဲးဖဲး ပ့ၢ်လီၤဘ့ၣ်ဆါဒုဆါနၤ, ဒီးလၢအဝဲဒၣ်ဖါလၢမူနီၢ်ကသ့ၣ်ဂ့ၤန့ၣ် နီၤ ထံၣ်တခါဒီးတၢ်သံဒိၣ်ကစၢ်ဒီး လီၤကမၢလီၤကမၣ်တၢ်လံ, လီၤတိၢ်လီၤလး တဆိကမိၣ်လၢကထံၣ်ဘၣ်ကဲနီတဘျီဘၣ် မ့ၢ်တၢ်မံမိၢ်ကဒုးမ့ၢ်ကဝဲလဲၣ်နၤ, ဝံၤလီၤဝဲစုဝံၤလီၤဝဲခီၣ်န့ၣ်, ဝ့ၢ် တဘျီဒ်န့ၣ် မ့မ့ၢ်ဘၣ်ဃးလၢပကတဲမး သးညိၤတဂၤဒီး ပကတဲမးဒီးကၠီဖိန့ၣ် ဒီးပှၤမၤတၢ်ဖိန့ၣ် ဆ့ၣ်နီၤကွၢ်လိာ်သးမဲာ်သၣ်ကျံၤကျါ ကျဲတပိၢ်တၢ်တတဲတၢ်နီတဂၤလၢၤဘၣ်, ဒ်သိးအဝဲသ့ၣ်န့ၣ် ထၢမံထၢမးက့ၤ သူၣ်လီၤတထၢသးလီၤတထြီက့ၤက့န့ၣ်နၤဧၢ, တဘျီန့ၣ်မ့ၢ်ဘၣ်ဃးလၢမိၤဆိဖါဘီသိၣ်န့ၣ် အဝဲဂဲၤဆၢထၢၣ်ဆ့ၣ်နီၤက့ၤမုၢ်မုၢ်နီၢ်နီၢ်လၢဘါလီၤထွဲက့ၤဝဲဘၣ်ဃးလၢတၢ်သံဒိၣ်သ့ၣ်တဖၣ်န့ၣ် ယီၢ်ပာ်ကဲဝဲဒၣ်န့ၣ် ပှၤသ့ၣ်န့ၣ် ဆ့ၣ်နီၤကသါမၤကူၣ်နံၤ ကူၣ်နံၤကူၣ်ဆ့ၣ်နီၤကၠီထံမၤသးနၤဧၢ, ဘၣ်ဒီးလၢအကျိၤလၢအကျါဒ်လီၤကမၢကမၣ်တၢ်ယဲဒ်ပှဲၤတၢ်ကဲထီၣ်ဖဲသတူၢ်ကျါလၢတၢ်တတိၢ်သူၣ်ပာ်သးပူၤန့ၣ်, ဒီးတၢ်သီၣ်တၢ်သဲတခါဒ်တလီၤဆီဒီးမူခိၣ်လီၤပှီၢ်ဟီၣ်ခိၣ်လီၤပှီၢ်ဘၣ်, နၤဂ့ၤပှၤဂ့ၤဒ် ပှၤပကလၤဟးပသ့ၣ်သ့ၣ်နၤဒၣ်န့ၣ်, ပှၤဝဲသ့ၣ်န့ၣ်န့ၣ် ပှၤကွၢ်သးမဲာ်သၣ်ဒ်ကိးပူၤ မၤကဘၣ်တဲမနုၤလဲၣ်မၤတဲမးတဘၣ်လၢၤဘၣ်. တဘျီန့ၣ် မိၤဆိဖါဘီသိၣ်န့ၣ် ဂဲၤထၢၣ်လီၤဒီးလဲၤဃီၤဖဲကၠီဖိကပၤဒီးသးညိၤန့ၣ်သ့ၣ်ခိၣ်န့ၣ်, ဒဲလီၤဖံဘၣ်ခိၣ်ဖဲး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 , ဘၣ်နီတမံၤဘၣ်နီတမံၤလၢၤဘၣ် တၢ်တဲအီၤကၠီသ့ၣ်ခိၣ်သ့ၣ်, တၢ်က့ၤဘၣ်လီၢ်ဘၣ်စးလံ တဲဝဲဒၣ်. ပှၤနီတဘျီန့ၣ် အဝဲသ့ၣ်န့ၣ်ဟဲက့ၤတဲ မ့မ့ၢ်ဘၣ်ဃးလၢ ကၠီကပၢၤန့ၣ်, အဝဲဒၣ်မိၤဆိဖါဘီသိၣ်ဟ့ၣ်လီၤက့ၤဝဲအဖဲတဘိန့ၣ် ပှ့ၤကွၢ်လီၤဝဲအဖဲတဘိန့ၣ်ဒီး ဖျိးတၢ်ခါ, တဲတၢ်ဃိတၢ်ခံဘၣ်ဘၣ်လီၤဒီး ဖဲတဘိဒီးမိၤဆိဖါဘီသိၣ်တၢ်ဒီး, အဝဲဖံးလီၤ တၢ်သံဒိၣ်မနုၤလဲၣ်, အဝဲလီၤကမၢလီၤကမၣ် တၢ်အံၤဝံၣ်တဘျီန့ၣ် အဝဲသ့ၣ်န့ၣ် တဲက့ၤတၢ်တဘၣ်တပူၤလီၤဒီး တဘျီန့ၣ် မိၤဆိပၢ်ဘီၣ်သိၣ်ကွၢ်ဃီ အသ့ၣ်မဲာ်သၣ်န့ၣ် နံၤထီၣ်ကမူၣ်ကမူၣ်, မ့မ့ၢ်လၢမိၤဆိပၢ်ဘီၣ်သိၣ်န့ၣ် တဘျီန့ၣ် တၢ်တဲဝဲဒၣ် အဝဲဟံးန့ၢ်ဝဲသ့ၣ်မုၢ်ခံဝၣ်မုၢ်ခံလီၤဒီး ဒွဲၣ်ထီၣ်က့ၤဝဲမဲာ်ဃးလၢမ့ၣ်အူဖးဆါန့ၣ်, တဘျီန့ၣ် ပှၤတဝီဖိလၢအကျါန့ၣ် အဝဲဂဲၤထၢၣ် ဆိလိာ်ဆိယီၢ်တဖျၢၣ်ဖိအီထံအီနိကၠီၣ်ထံသးပျၢ်တပှၤထီၣ်ဝဲမဲာ်သၣ်လီၤန့ၣ် ဟဲလၢမိၤဆိပၢ်ဘီၣ်သိၣ်နၤဧၢ, တမ့ၢ်ဘၣ်တၢ်တဲအီၤတဝီသးပှၢ်ဧၢ, လၢမုၢ်ကျီၢ်ကျီၢ်ဒီးပနၢ်ဖဲန့ၣ် ခံဒုန့ၣ် စံၣ်ဖျိးထီၣ်ပၣ်ဃုာ်ဒီးပှၤမၤတၢ်ဖိဖဲန့ၣ်တဂၤဒီး ဘၣ်လဲၤကွၢ်နၢ်တဘျီဖိအသ့နၤ, တလိၣ်လဲၤဘၣ် တလိၣ်လဲၤဘၣ်တၢ်တဲအီၤ, ခီတုၤလၢမုၢ်ဝါထီၣ်မး ခါခါန့ၣ် မ့ၢ်ဘၣ်ဃးလၢတၢ်ဝံတၢ်နါတအိၣ်ဘၣ်ဆၣ်သနာ်က့န့ၣ် မ့ၢ်ဘၣ်ပျံၤအီၤလၢတၢ်ဒူတၢ်ကိးဒီးတၢ်လၢပှၢ်မုၢ်သီထီပူၤ, အိၣ်ခိးဆိက ပတုၤလၢမုၢ်မ့ၢ်ဝါထီၣ်မး လဲၤကွၢ်နၢ်ကသ့ၣ်တစဲးခံဘၣ် တၢ်တဲအီၤ, တဘျီန့ၣ် မိၤဆိပၢ်ဘီၣ်သိၣ်န့ၣ် ဆ့ၣ်နီၤဖဲမုၢ်အိၣ်ပူၣ်ကပၤန့ၣ် ဆ့ၣ်နီၤ ဃဲ ဃဲဃဲနၤ တဘျီန့ၣ် တၢ်မ့ၢ်အသ့ၣ်ခိၣ်ကၠီဖိဒီးပှၤသ့ၣ်တဖုန့ၣ် လၢလီၤကမၢလီၤကမၣ်ကၠီၣ်ထံသးန့ၣ် တၢ်ဆၢကတီၢ်လဲၤတရံးသးကဘၣ် 1 နၣ်ရံၣ် 2 နၣ်ရံၣ်, ဘၣ်လၢမုၢ်ဝါထီၣ်ဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်န့ၣ် ပှၤဝဲသ့ၣ်န့ၣ် က့ၤဘၣ်လီၢ်ဘၣ်စးတၢ်တစဲးဖိနၤဧၢ, ဘၣ်မနုၤန့ၣ် ခိၣ်ဆိၣ်ကံၢ်ထီၣ်ယဲ ခိၣ်ကဖီယဲ ဘၣ်ဂီၢ်ပြးမ့ၢ်ချံလီၤအကိၢ်ထီၣ်ဒီး ကျဲကျီပြးယံလီၤ. တဘျီန့ၣ် ကၠီဖိဟဲဃီၤဖြီဖြီ မိၤဆိပၢ်ဘီၣ်သိၣ်ခီၣ်ထံးလီၤ ကဲပုၢ်ဒ့ပုၢ်ဒ့ ဝ့ၢ် တၢ်မုၢ်တခါဒီး ဝ့ၢ်လီၤကမၢလီၤကမၣ်လီၤတိၢ်လီၤလးတၢ်လံ လီၤတိၢ်လီၤလးဝဲ တၢ်တဲအီၤကၠီ ဘၣ်မနုၤအကျဲဒီးဃုထၢလၢကါဃၢၤဒီး တအိၣ်နီတဘိဘိလၢၤဘၣ်. ကျဲဒိၣ်တၢ်တၢ်တဘိဒီး ကဘၣ်မၤတၢ်တၢ်တဘိလီၤ တၢ်တဲအီၤ. မ့ၢ်န့ၣ်မ့ၢ်တၢ်တဲအီၤကၠီဒီး မ့ၢ်န့ၣ်မ့ၢ် ဘၣ်ဆၣ်သနာ်က့ဒီး တမ့ၢ်ဘၣ်တၢ်တဲအီၤ. ဒီးနတဲဘၣ်ယၤမုၢ်ဂီၤဒီး မ့ၢ်ဘၣ်ဃးလၢနပနၢ်ဖးသူဒ်န့ၣ် နမၤတန့ၢ်လၢမ့ၣ်အူတခါန့ၣ် တမၤအီၤ. နမ့ၢ်မၤလၢယဲ နဖျၢမ့ၣ်အူတခါန့ၣ် ဘၣ်သ့ၣ်န့ၣ် မၤကန့ၢ်မး မ့ၢ်ဘၣ်ဃးလၢဖျၢမ့ၣ်အူတခါန့ၣ် မၤန့ၢ်န့ၣ်န့ၣ် တၢ်တဲအီၤကၠီ, နမၤသံအမိၢ်ပှၢ်န့ၣ် နမၤသံန့ၣ် ဘၣ်ဆၣ်သနာ်က့လၢအဝံအကလၤမ့ၣ်အူတဖျၢၣ်န့ၣ် နမၤတန့ၢ်ဘၣ်. နမၤမ့ၢ်တန့ၢ်အီၤဒ်န့ၣ် နဆိကမိၣ်လၢနမၤမိၢ်ပှၢ်န့ၣ်န့ၢ်လံ, အဝံအကလၤခါနမၤမ့ၢ်တန့ၢ်အီၤန့ၣ် အတၢ်ကလဲၤလီၤဒၢးဒီးတၢ်ဝံတၢ်နါလၢကါဃၢၤဆၣ်ဖိကီၢ်ဖိလၢဒူအကူာ်ခါဃၢၤန့ၣ် အကစၢ်ဒိၣ်ထီၣ်န့ၣ်အလီၢ်ဒီး ခဲန့ၣ်ကတၢၢ်ကတာ်ဝဲတသ့လၢၤဘၣ်. လၢတၢ်ဂ့ၢ်ဒ်န့ၣ်အဃိဒီး ယကဘၣ်ဖံးလီၤဝဲဒၣ်တၢ်သံဒိၣ်အစီၤပၤသ့ၣ်တရၢန့ၣ်လီၤ. မ့ၢ်တမၤယီၤန့ၣ်ကျဲတအိၣ်ဘၣ် တၢ်တဲအီၤဘၣ်သ့ၣ်သ့ၣ်ဒီး မ့မ့ၢ်သးကစၢ်ဂီၢ်တဂၤဒီး တၢ်ဂ့ၢ်ကီတဝဲလၢနသုသ့ၣ်န့ၣ် နသုကလွဲၤဖု တၢ်မၤသးဝဲဒၣ်သးသူၣ်တမုာ်သးမုာ်တကၠိၣ်က့ လၢသးမၤစၢၤဝဲဒၣ်ပှၤလၢန့ၣ်တဂၤဒီးတချုးခံဘၣ် မၤစၢၤတန့ၢ်ဘၣ်. တၢ်တဲအီၤပုၢ်ဒ့လိၣ်ဆိကမိၣ်ဆိကမးတဂ့ၤ, နမၤတၢ်အဂ့ၤကတၢၢ်လံ တၢ်ပှၤကညီရၤနကမၤစၢၤ နကကွၢ်ထွဲညီလၢတုၤလီၤခဲလၢာ်ဒုးတသ့ယံၤဘၣ်. လၢပှၤမၤတၢ်ဖိလၢန့ၣ်တဂၤဒီး အတၢ်ဟဲဝံဒီးတၢ်ကစၢ်ယံၤလီၤ တၢ်န့ၣ်အခီၣ်ဘၣ်ခွးဒီးပျံၤလီၤဒီးတၢ်တွံၢ်ပၣ်ဃုာ်ဒီးအီၤန့ၣ် ဘၣ်ပာ်လၢမုၢ်နံၤထီၣ်ဘးလီၤ တၢ်တဲအီၤမၤဘၣ်ဘၣ်. ကဲတၢ်တဲအီၤကၠီဒီး နမ့ၢ်ဘၣ်သးမံဒီးမံက့ၤတခီ မ့မ့ၢ်လၢကၠီဒီးမံတန့ၢ်လၢၤဘၣ်နၤဧၢ, ပှၢ်မဲာ်တပှၢ်ကၠီလံ မံဘၣ်ဖု ဒုးမံဘၣ်နီတစဲးဘၣ်. ဒ်လဲၣ်ဒ်လဲၣ်ဂ့ၤဒီးက့ၤမံဆိဘၣ်ကၠီ ကၠီကခိးက့ၤဒီးက့ၤဒၣ်ဝဲ တဲဝဲဒၣ်. တဲကတၢၢ်န့ၣ် မိၤဆိဖးဘီၣ်သိၣ်န့ၣ် ဂဲၤဆၢထၢၣ်ဒီးက့ၤမံနီၤဝဲဖဲအလီၢ်န့ၣ် မံနၤ, အသ့ၣ်ခိၣ်ဒုးမံတန့ၢ်ဘၣ် ဟဲထီၣ်ဆ့ၣ်နီၤတဲသကိးတၢ်လၢကၠီဖိန့ၣ် ဘၣ်ဃးတၢ်ဂ့ၢ်တၢ်ကျိၤမနုၤတကးန့ၣ် ပှၤထီၣ်ဖိလီၤခိၣ်န့ၣ် တဲသကိးတၢ်မုာ်ယဲနၤ, နံၤနူၤနံၤနူၤနံၤနူၤဝဲန့ၣ်, ဝါ ဘူးဒီးလၢမုၢ်ကဝါထီၣ် 5 နၣ်ရံၣ်ဘျီဒီး အသ့ၣ်ခိၣ်န့ၣ် တၢ်မံက့ၤထီၣ်ဒၣ်န့ၣ် က့ၤထီၣ်လီၤလၢတဂၤလီၢ်တဂၤကျဲဒီးမံဝဲဒၣ်န့ၣ် မံ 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 ပၢၢ်တုၤလၢမုၢ်ဝါထီၣ်တဂီၤနၤ, ပၢၢ်တုၤလၢမုၢ်ဝါထီၣ်တဂီၤန့ၣ် ပှၢ်မ့ၢ်ထၣ်တဂီၤညါ ထိၣ်ဖိလံၣ်ဖိအတၢ်အုးတၢ်သီၣ်အကမဲာ်ဆူၣ်ဆူၣ်မုာ်မး ဆီမံၤအိၣ်အိၣ်မနၤအိၣ်အိၣ် နကနၣ်န့ၣ်ပှၢ်သူၣ်ဖှံသးဖှံနၤဧၢ. တဘျီန့ၣ်မ့ၢ်ဘၣ်ဃးလၢပှၤမၤတၢ်ဖိတနီၤအကျါန့ၣ် အဝဲသ့ၣ်သ့ၣ်န့ၣ် ဂဲၤဆၢထၢၣ်ဖီအီၣ်တ့ၤအီၣ်တၢ်ဝံၤတဘျီဒီး မ့မ့ၢ်လၢက့န့ၣ်ခံဂၤသၢဂၤန့ၣ် ဒီးမိၤဆိအတၢ်တဲဝဲကၠီဖိန့ၣ် လဲၤကွၢ်ဒၣ်ပနၢ်ဖဲန့ၣ်ခံဒုန့ၣ် လဲၤလဲၤလဲၤဃုဖဲတၢ်က့ၤတွံၢ်တၢ်လဲၤစံၣ်အလီၢ်န့ၣ် အပနၢ်ခံဒုဒီးပှၤကညီဖဲန့ၣ်တဂၤန့ၣ် တၢ်တဲဝဲဒၣ်ပှ့ၤ တၢ်အီၣ်တပှၢ်တၢၢ်န့ၣ် တၢ်တဖှဲးန့ၣ် အီၣ်တုၤအီၣ်ကလီတၢ်ကၠါတကၠါန့ၣ် ဒီးကျီၢ်ဒီးပနၢ်သ့ၣ်န့ၣ် အိၣ်မ့ၢ်ဘၣ်တဲတၢ်ကတိၤလီၤတဂ့ၤ အဃံအကွဲးလီၤဒီး အညၣ်န့ၣ်ကဲက့ၤလၢန့ၣ်ကဲးလၢန့ၣ်ကဲး လၢပှၤကညီရၤမးန့ၣ် ပှၤဆ့ကူဆ့ကၤဒီးနလိၣ်တဲလၢၤဘၣ် ညၣ်ပြံညၣ်ပြဲးလၢနက့လၢက့လၢမိၢ်ပှၢ်တၢ်ဖံးညၣ်မး အိၣ်ဒီးက့လၢမုၢ်နလိၣ်မုၢ်ထီၣ်တလိၤလီၤဒီး ဝ့ၢ် တဘျီန့ၣ် အသ့ၣ်ခိၣ်ဟဲကွၢ်ဒီး တမ့ၢ်ဘၣ်နၤ ဒီးဖဲမဟါကီးနကိးဝဲဒၣ်ပီးတဃာ်တၢ်ယိၤသ့ၣ်တမံၤ အီၣ်တုၤအီၣ်ကလီတၢ်ကၠါတၢ်လံ မ့ၢ်အတၢ်ကိးပသူတဖျၢၣ်ဖိလီၤဒီး တၢ်အီၣ်မးတၢ်တမီၢ်အံၤဒီး အိၣ်ဒီးက့လၢအဃံအကွဲးလီၤ. နတၢ်ဒုးပှၤကညီဟဲလၢခံလၢလာ်မ့ၢ်ဟဲပူၤသ့ၣ်ဒီး နဒုးမ့ၢ်ဘၣ်ပူၤလၢအတီၤဒီး လိၣ်တဲလၢၤဘၣ် တၢ်န့ၣ်ဆိကမိၣ်က့ၤမးတဘူၣ်လၢၤဘၣ်. ဒီး ကဲဒ်လဲၣ်ဒ်လဲၣ်ဂ့ၤဒီး ဘၣ်ဒီးပဘၣ်ဖျိးဒ့ၣ်သ့ၣ်ခိၣ်ဧၢ ကၠီဖိန့ၣ်တဲဝဲဒၣ် ကဲပက့ၤကိးဂဲၤထၢၣ်တဝီသးပှၢ်အီၤ ဘၣ်က့ၤလီၤဝဲကိးဂဲၤထၢၣ်မိၤဆိဖးဘီၣ်သိၣ်န့ၣ် မိၤဆိဖးဘီၣ်သိၣ်န့ၣ် ဂဲၤထၢၣ်ဝဲကျါန့ၣ် ပျၢ်မဲာ်ပျၢ်နါလီၤ အီၣ်ဝဲမ့ၤအီၣ်ဝဲထံန့ၣ် တုၤလၢအီၣ်ဝဲမ့ၤအီၣ်ဝဲထံဝံၤလီၤဒီး မိၤဆိဖါဘီၣ်သိၣ်တၢ်တဲအီၤဖျီၣ် သုလဲၤကွၢ်ဝဲဒၣ်ပှၤတၢ်န့ၣ်ဝံၤလံဧါ ဒီးအကျီၢ်ဒီးပနၢ်န့ၣ် လဲၤကွၢ်ဝံၤလံ တၢ်တဲအီၤတဝီသးပှၢ်ဧၢ ပခူၣ်လီၤပမၤဘၢလီၤဒီးဝံၤလီၤလံ ဘၣ်ပကဘၣ်မၤဂ့ၤလီၤခဲခါန့ၣ် ဟါ လ့ၣ်စရဲ ကျီၢ်သံခံဒုလံဒီး မိၤဆိဖါဘီၣ်သိၣ်တၢ်တဲအီၤ မ့ၢ်ဘၣ်ဃးလၢလ့ၣ်တၢ်ဖိတၢ်လံၤသ့ၣ်တဖၣ်န့ၣ် က့ၤပုၢ်နုာ်လၢလ့ၣ်ဂုၤအဂၤန့ၣ် တၢ်မၤပာ်တ့ၢ်က့ၤအမိၢ်ပှၢ်ဝဲန့ၣ် ပှၢ်နတွံၢ်ဒ်နတွံၢ်တကဲဘၣ်တဲဝဲဒၣ်. ပာ်ဖှိၣ်ဘၣ်က့ၤတၢ်ဖိတၢ်လံၤဝံၤလီၤဒ်န့ၣ် တဘျီန့ၣ်တၢ်တဲဝဲဒၣ် အဝဲသ့ၣ်န့ၣ် ဒၢထီၣ်ကဒီးလ့ၣ်ဒီးဖျီဒီးဆူညါနၤဧၢ, တၢ်တဲဝဲလွဲၢ်တလွဲၢ် လွဲၢ်တလွဲၢ်နၤ, လွဲၢ်လၢကျဲန့ၣ် တၢ်တဲဝဲဒၣ်ပှၤတသီၣ်ပှၤတသဲနီတဂၤဘၣ်, မ့ၢ်ပှၤတၢ်ပိၢ်တၢ်တဲတအိၣ်ဘၣ်ဒီးတအဲၣ်တဘၣ်ဘၣ်, ဘၣ်ဒီးကဆိကမိၣ်တၢ်ဖဲမနၤကီးတၢ်ကဲထီၣ်သးန့ၣ် မ့ၢ်အဖုးတလီၤမၢ်ဒံးဘၣ်ဃီဧါ, မ့ၢ်အကၠီၣ်ထံသးတဝံၤဒံးဘၣ်ဃီဧါ, မ့ၢ်အဝဲလီၤကမၢကမၣ်ဃီဧါ, ဘၣ်ဒီးတၢ်န့ၣ်ကအိၣ်တကၠိၣ်ကၠိၣ်နၤ, မ့ၢ်မိၤဆိဖါဘီၣ်သိၣ်ဒီးလဲၤဝဲပျးဝဲပှၤလၢဒၢလ့ၣ်ဒီးလဲၤဝဲကယီကယီန့ၣ်, မ့ၢ်လၢပှၤဂုၤပှၤဂၤဒီးတဲတၢ်ဘၣ် အသ့ၣ်ခိၣ်သ့ၣ်န့ၣ် ပှၢ်ဆူၣ်ခ့ဂ့ၤ ပလဲၤဂ့ၤဒီးတကျၢၤကွၢ်တၢ်လၢၤဘၣ်, ပဒိးပဒ့ၣ်တၢ်နံၣ်နုနံၣ်နုနံၣ်နု မ့မ့ၢ်လၢကၠီဖိဒီးအဝဲတဲသကိးတၢ်လၢကၠီကပုာ်န့ၣ် သိၣ်သီၣ်ဝဲတၢ်လၢပှၤကဲထီၣ်ပှၤကညီဖိန့ၣ်, အဝဲဟီၣ်ခိၣ်ဖိန့ၣ် ကြၢးမၤတၢ်ဂ့ၤတဲဝဲဒၣ်သိၣ်သီၣ်ဝဲလၢအဂ့ၤကျဲလၢအဘၣ်န့ၣ်, လၢန့ၣ်တဂၤနာ်ကသ့ၣ်တၢ်တဲဝဲဒၣ်ကနၣ်တၢ်လၢတၢ်သူၣ်အိၣ်သးအိၣ်လီၤ. အဝဲသ့ၣ်သ့ၣ်ခဲန့ၣ် တၢ်တဲဝဲလီၤဒၢးထီၣ်ကလံနၤဧၢ, အဲၣ်လီၤက့ၤသးကွံလီၤက့ၤသးဒ်သိးကစၢ်ဒီဖိဒိၣ်ကစၢ်လံၤတံၢ်တံၢ်နီၢ်နီၢ်ယဲလီၤ. တဘျီန့ၣ်လွဲၢ် လွဲၢ်မုၢ်ထူၣ်မုၢ်ဃ့ၢ်လီၤန့ၣ် တၢ်တဲဝဲဒၣ်, ပှၤခဲန့ၣ် ကဘၣ်လၢတၢ်စူၤလီၤသီကဒီးက့နၤဧၢ, တဘျီန့ၣ် ကဘၣ်ဖဲန့ၣ် 3 နၣ်ရံၣ်လီၤနၤ, ပှၤတၢ်အၢၣ်အုးထီၣ်လံ, လဲၤတုၤဝဲတၢ်လီၢ်တတီၤန့ၣ် ပှၤမိၤဆိဖါဘီၣ်သိၣ်ကွၢ် ဘၣ်ဒီးတယံာ်တမီၢ်န့ၣ် မုၢ်ကဟါန့ၣ်ဝဲလီၤ, မူခိၣ်ကစူၤလီၤမၢ်, ကဲကဲကဲ တၢ်တဲအီၤသ့ၣ်ခိၣ် ပုၢ်သ့ၣ်ဝဲၢ်သ့ၣ် အံၤဒုးမုၢ်ဃ့ၢ်လီၤဖဲဒုး မုၢ်ဃ့ၢ်လီၤယီၤဒုးတယီၤဒံးဘၣ် ဘၣ်ဆၣ်သနာ်က့ဒုး ကွၢ်တၢ်အိၣ်သးဒုးမူခိၣ်ကစူၤနၤ, အံၤပမ့ၢ်ဆဲးလဲၤဒီးဆူညါဒုး မူခိၣ်မ့ၢ်စူၤဒုး ပှၢ်ပ့ၢ်ဘၣ်ပ့ၢ်ဘၣ်, ကဲအံၤဒုး ဃ့လီၤက့ၤသုကျီၢ်ဃုလၢသုပနၢ်အီၤ ပကအိၣ်ဘှံးအိၣ်သါဖဲတၢ်လီၢ်တၢ်ကျဲဖဲနၢ်တပဲာ်ဖိ နဟါ, အဃိန့ၣ်ဒီး ဃုပာ်သ့ၣ်မုၢ်ဘၣ်ဘိမ့ၢ်မုာ်မ့ၢ်နီၤ တ့ထီၣ်ဘၣ်တၢ်လီၢ်တၢ်ကျဲ တၢ်တဟါညါဒုးမူခိၣ်ကစူၤတဝဲ, ပှၢ်ဘျီန့ၣ် နၤစံၣ်လီၤယၤစံၣ်လီၤလံနၤ နၤစံၣ်လီၤယၤစံၣ်လီၤ တဂၤလၢတၢ်ဖံးတၢ်မၤန့ၣ်, ဒ်သိးပူၤကွံာ်အသိးလီၤ လၢဖီအီၣ်တ့ၤအီၣ်တၢ်စဲ ဖီအီၣ်တ့ၤအီၣ်တၢ် ဖီအီၣ်တ့ၤအီၣ်တၢ်လၢတဂၤခံဂၤဘၣ်လီၤ. တၢ်လၢပှၤဃုသ့ၣ်မုၢ်ဒီးဃုဒီးဖဲသၢဂၤလွံၢ်ဂၤန့ၣ်, ဒီးလၢန့ၣ်တဖုဒီးတ့ထီၣ်ဒီးတၢ်လီၢ်တၢ်ကျဲ, မၤန့ၢ်ဘၣ်ဃးယၤဒုၣ်လၣ်မနၤလၣ်, ဒ်သိးလၢခဲမနၤကီးမူခိၣ်မ့ၢ်စူၤဒီးသုတဘၣ်ကၠီၣ်တဂ့ၤအဂီၢ်န့ၣ်, ပှၤမၤပၠးလၢမိၢ်ကၢ်ပၠးတနီၤ ပှၤနၤတ့ယၤတ့ဖဲန့ၣ် ဘံဘူစၢၤသၢပြးန့ၣ်, ဘျီန့ၣ်မိၤဆိဖါဘီၣ်သိၣ်န့ၣ် ဟးလူၤစါကွၢ်တၢ်ဖဲတၢ်ခိတၢ်ဃၢၤ တၢ်ခိတၢ်ဃၢၤဒီး, တထံၣ်လၢတၢ်လီၤတိၢ်လီၤဆီယဝဲနၤဧၢ, တဘျီဟဲက့ၤဆ့ၣ်နီၤဃဲ, ဟဲက့ၤဆ့ၣ်နီၤဃဲလီၤဒီး, အသ့ၣ်ခိၣ်န့ၣ် တၢ်တဲအီၤဖျီၣ်တၢ်တဲအီၤဖုဒ့ မ့ၢ်ဘၣ်ဃးလၢပကလဲၤတုၤလၢသဝီဖိသဝီဖးဒိၣ်လၢန့ၣ် မ့ၢ်ဘၣ်ဒံးဖးယံာ်ညါဒံးနၤန့ၣ်ဟါ, တတုၤဒ်လဲၣ် ဘၣ်ယၤနတဲဘၣ်ယၤတနံၤနမုၢ်ထူၣ်ဧါ ဘၣ်ယၤခံနံၤဧါဖဲန့ၣ်ဒီး, ဒီးတၢ်ပဟဲဒၣ်တၢ်တနံၤညါအံၤဒီး, မုၢ်တဘၣ်လီၤန့ၢ်ဘၣ် ပမ့ၢ်လဲၤဒီးဘၣ်ဒီး တုၤဒီးတတုၤတဘၣ်နထံၣ်လၢနထံၣ်ဧါန့ၣ် တၢ်လူၢ်ဖးဒိၣ်လၢန့ၣ်တလူၢ်န့ၣ်, ထံၣ်မးတဝဲဘၣ်လီၤ. လၢတၢ်လူၢ်တလူၢ်န့ၣ် ဖးဒိၣ်န့ၣ် အချၢဝၣ်ဘးခီန့ၣ်, တၢ်တဲဝဲဒၣ် ဘၣ်ဒီးခဲမုၢ်ဆ့ၣ်ပမ့ၢ်လဲၤလၢကဘၣ်မုၢ်ထူၣ်မုၢ်ဃ့ၢ်လီၤတစဲးဖိဒီး ပလဲၤတုၤဖဲသဝီဖိတပၤန့ၣ်လီၤ. ပမ့ၢ်လဲၤပလဲၤဒၣ်ရဲၣ်လၢသဝီဖိလၢန့ၣ်လီၤ တၢ်တဲအီၤ ပတလဲၤအိၣ်ပတုာ်လၢၤဘၣ် တဘျီညါအံၤ. ဖါစတံဒီးကွၢ်တၢ်ဝဲတၢ်ခိတၢ်ဃၢၤ မ့ၢ်ဘၣ် တၢ်တဲအီၤဖုဒ့ ဘၣ်ယၤပဟဲက့ၤဖျိးလၢပှၢ်ဖးဒိၣ်ဖျၢၣ်န့ၣ် ပှၢ်တၢ်လၢအတီၢ်တပၤလံမ့ၢ်ဧါ, ယီၢ်လီၤက့ၤပှၢ်ဖိလၢဃၣ်ဃၢၤတဘ့ၣ်လံဒီး, အံၤဒီးပှၤခဲအံၤပှၤဒူပှၤသဝီလၢဃၣ်ဃၢၤအိၣ်နီတဖျၢၣ်ဘၣ်နီၤ တၢ်ဟါ ဒူသဝီဒုးအိၣ်မးဖဲန့ၣ်တဖျၢၣ်မး တၢ်မနုၤကဘၣ်လဲၤကဒါလၢတကပၤအီၤ သဝီန့ၣ် ကိးပၠးသဝီမံၤသဝီသၣ်ဖဲန့ၣ်, တၢ်မနုၤလၢတကပၤဒုးဘၣ်လဲၤလၢသဝီဖိလၢ တၢ်တဲဝဲဒိၣ်ခိၣ်ဒီးကၠီကၠီလဲၤဟံၣ်လၢန့ၣ်တကပၤန့ၣ် တၢ်တဲအီၤ ဘျီန့ၣ်သးညိးတၢ်တဲအီၤမ့ၢ်ဘၣ်, ဒီးတဝီသးပှၢ်ဖုဒ့, အဒ်မ့ၢ်လဲၤဒီးလၢပှၤဒီပုၢ်ဝဲၢ်ခွါခံဂၤန့ၣ် အိၣ်ဒ်မ့ၢ်အအိၣ်ဒီးလၢဟံၣ်လၢဃီယၤဒၣ်, တၢ်ခါန့ၣ်တယၤဒ်တယၤတဘၣ်ဘၣ်မ့ၢ်သ့ၣ်ခိၣ်, တၢ်မၤတၢ်ဒ် တၢ်လၢကစၢၢ်ခိၣ်ကလိကျါဒ်ဘၣ်သ့ၣ်သ့ၣ်ဒီး ပမ့ၢ်လဲၤဒီး အဝဲသ့ၣ်န့ၣ် ကဟးဃုအီၣ်ဃးအီၣ်တၢ် မ့ၢ်အိၣ်အတအိၣ်ဒ်တဲလီၤတံၢ်ဘၣ်ဘၣ် ဘၣ်ဆၣ်သနာ်က့ဒီး ပကဘၣ်လဲၤကရီဆိ အံၤပပှၤမၤတၢ်ဖိ ပှၤနီၣ်လ့ၣ်ဖိသ့ၣ်တဖၣ်ဒီး သးကဘၣ်လဲၤဆှၢကရီလၢပှၤဒူပှၤသဝီလၢန့ၣ် ကလဲၤအိၣ်ဘှံးအိၣ်သါဒၣ်ဝဲ, လဲၤမ့ၢ်တုၤမးဒီး ပကဘၣ်တၢၣ်ပီၣ်တၢၣ်ပီသးမ့ၢ် ပကဘၣ်မၤက့ၤယဲလဲၣ်, တၢ်မၤလၢတကပၤန့ၣ်နလဲၤဒီး ကဘၣ်သဝီဖိလၢန့ၣ် ကဘၣ်လဲၤတရံးလၢန့ၣ်တကပၤအီၤတၢ်တဲအီၤ, ပှၤတဲဝံၤလီၤဒီး ကၠီဖိန့ၣ် ညါမူလံမူလံ တမ့ၢ်ဘၣ်တၢ်တဲအီၤဖုဒ့, ဒ်လဲၣ်ဒ်လဲၣ် ကလိၣ်လိၣ်နကလဲၤလၢ နတဲနကလဲၤလၢအဝဲဒၣ်သဝီဖိန့ၣ် ပလဲၤတရံးဆိလၢသဝီလၢဝံၤမး ပလဲၤတၢ်လၢသဝီဖိယါတၢ်တဲအီၤ မိၤဆိဖါဘီၣ်သိၣ်န့ၣ် ကွၢ်ဃီၤမံၤသၣ်ကမူၣ်မူၣ်န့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 ၣ်, နရၤဒ်နလဲၤန့ၣ်ဒ် နအဲၣ်ဒိးလဲၤကွၢ်မုၣ်ကနီၤဝဲန့ၣ်သ့ တဲဝဲဒၣ်, မုၣ်ကနီၤန့ၣ် တၢ်သဝီအိၣ်ဖဲန့ၣ်ဒီး, မ့ၢ်ယါ, ပှၤနၤတၢ်တဲအပုၢ်ဒ့တဲယဲန့ၣ်ဒီး တၢ်ပမဲာ်ဆှးယၤဒ်ဝဲ, ဟ့ၣ် အသ့ၣ်ခိၣ်ဒီးကၠီကပုာ်ဒ်ဟဲသ့ၣ်ဘိသးလံနၤ, ဖဲလဲၣ်ဖဲလဲၣ် မတၤဒ်မုၣ်ကနံၣ်မုၣ်ကနီၤလဲၣ်တဲဝဲဒၣ်, ပုၢ်ဒ့ဖျီၣ်ဖါတံၢ်, ဖျီၣ် မတၤဒ်မုၣ်ကနီၤလဲၣ် တဲပၠးသးယဲၢ်သ့ၣ်တဲဝဲဒၣ်. ပှၤ နၤကးယၤကးလီၤဒုး မိၤဆိဖးဘီၣ်သိၣ်တၢ်တဲအီၤသးဝဲသးတကျၢၤဘၣ်, တမ့ၢ်တၢ်ဂ့ၢ်တၢ်ကျိၤဘၣ်, မ့ၢ်အဲၣ်ဒိးသ့ၣ်ညါန့ၣ် ကးလၢအကစၢ်န့ၣ်တဲဝဲ. ပှၤ ကၠီကပုာ်န့ၣ်လံမဲာ်လံနၤလံနၤဧၢ, အဲၣ်ဒိးသ့ၣ်ညါယဲနၤဧၢ, လၢသ့ၣ်ခိၣ်သၢဂၤနာ်က့သ့ၣ်ကဲလဲၣ်, ကးဝံၤကးက့ၤ ကးဝံၤကးက့ၤ ဘၣ်ဒီးပှၤဝံပှၤကျိၤန့ၣ် ဘၣ်သးကနၣ်ယံၤ, ကတဲပၠးနသု ကတဲပၠးနသု တဲဝဲသ့ၣ်ခိၣ်တဲဝဲဒၣ်. ပှၤတဲပၠးတၢ်ဂ့ၢ်တၢ်ကျိၤန့ၣ် တဲဝဲမ့ၢ်ဘၣ်ဃးဒီးလၢဒ့မုၣ်တဂၤန့ၣ်ဒ်န့ၣ်, ပှၤလၢအိၣ်တဘျီန့ၣ် ဖဲတချုးန့ၣ်သုဟဲတသီခံသီတဘျီန့ၣ် ဒ့မုၣ်အီၤန့ၣ် တၢ်တဲဝဲဒၣ်ပှၤအူပှၤလိၣ်ပှၤမၤဒီးရဲၣ်မး, အဟဲဒီးအမိၢ်, အဃိန့ၣ်မ့ၢ်ဘၣ်ဃးလၢတဝီသးပှၢ်, မိၤဆိဖးဘီၣ်သိၣ်ဒီးကူစါယါဘျါက့ၤဝဲဒၣ်, အဃိန့ၣ်တၢ်တနၤန့ၣ် ထံၣ်နီၤတဲသကိးဘၣ်တၢ်လၢသးယဲၢ်မး, တဲပၠးခီခီ နံၤပၠးကမူၣ် ကမူၣ်ကမူၣ်နၤဧၢ, ပှၤတဲပၠးခီၣ်ထံးတုၤလၢအကတၢၢ်နၤ, အသ့ၣ်ခိၣ်တၢ်တဲအီၤ ဒီးကနၣ်လၢနတဲအပိစါဒံးဘၣ်ဒီး နကစဲးအီၤဖးန့ၢ်အီၤဒီးနၤ, စဲးဝဲသ့ တၢ်တဲအီၤသ့ၣ်ခိၣ်, တစဲးဝဲသ့ဝဲလဲၣ် တၢ်ဒ်ပၣ် ဝဲဒၣ်ဒီး ပမ့ၢ်တဲလၢပညၣ်ပှၢ်ညၣ်ပှၢ်မး တၢ်ကၠီပှၢ်လံ ပညၣ်ပှၢ်ဒီးပှၢ် ဘူးထီၣ်လၢ 45 လံဒီး, ဘျီန့ၣ်ကၠီကပုာ်အီၤဒီး ကွၢ်ထီၣ်မဲာ် ဖါတံၢ် ဝဲဒၣ်န့ၣ်ဒီး ကျီသးပှၢ်အီၣ်နီၣ်ဘီၣ်ဖးန့ၢ်မးတဲဝဲ တၢ်န့ၣ် ပှၤတၢ်ကွၢ်ဟ့ၣ်အီၤဘျါ ဘျီဒီးအဝဲပတုာ်ဃ့ဃဲ တတဲလၢၤဘၣ် ကစၢ်န့ၣ်ယကမူၣ်ကမူၣ်န့ၣ်, ပှၤမၤတၢ်ဖိတၢ်တဲ ကဲကဲကဲ, ဖီအီၣ်တ့ၤအီၣ်တၢ်ဝံၤလံဝဲ အီၣ်မ့ၤအီထံလီၤ ဘူးလီၤကီၢ်ပူၤဃီ ဘူးလီၤကီၢ်ပူၤဃီ, မိၤဆိဖးဘီၣ်သိၣ်ဝဲဒီးကွၢ်ထီၣ်ဝဲကၠီဖိမဲာ်သၣ်လၢပှၤဒူဖိတဝီဖိန့ၣ် နံၤဒၣ်ကမူၣ်ကမူၣ်ကဲ အီၣ်မ့ၤအီထံတဲဝဲ, တဘျီန့ၣ် အဝဲသ့ၣ်န့ၣ် အီၣ်ဝဲမ့ၤအီဝဲထံန့ၣ်, တုၤလၢအီၣ်ဝဲမ့ၤအီဝဲထံဝံၤလီၤန့ၣ်, ဝါ မိၤဆိဖးဘီၣ်သိၣ်န့ၣ် တဲလီၤကဒီးလံနၤဧၢ, ခါခါန့ၣ် တၢ်တဲဝဲဒၣ်တၢ်တနၤညါန့ၣ် အိၣ်ခိးက့ၤဒီး အိၣ်ခိးက့ၤတဂၤတကလဲာ်တဂၤတကလဲာ် တၢ်သီဒုးအိၣ်ဒီးထဲန့ၣ်တီပၠးလဲၣ် ဆိကမိၣ်ဒီး တဘျီန့ၣ်တီၢ်လီၤဒီးမံဝဲလၢတဂၤလၢလီၢ်တဂၤလၢကျဲန့ၣ်, ဝါလၢမံတပျၢ်ဖိန့ၣ် မူခိၣ်စူၤလီၤညါဟီ, ဂီၤဂီၤနၤဧၢ, ပှၤမူခိၣ်စူၤဒ်န့ၣ် အဝဲသ့ၣ်သ့ၣ်န့ၣ် ပှၢ်လၢတၢ်ချံၣ်အယဲန့ၣ် တၢ်ဒီးကုၢ်ဒိၣ်ထီၣ်ပၠးမ့ၣ်အူ, ပှၤလၢပှၤခိးက့ၤဖဲန့ၣ် ခံဂၤသၢန့ၣ် ပှၤမၤဝဲဒၣ်မူနီၢ်ညီယဲလီၤ. တဘျီန့ၣ် တၢ်တဲဝဲဒၣ်ပှၤမူခိၣ်စူၤဒီးလၢ မံဒ်မံမုာ်တပှၢ်တၢၢ်လီၤ, ဒီးတၢ်မံတၢ်ဂ့ၤထီၣ်ယၤယဲန့ၣ် မ့ၢ်စံၣ်ထီၣ်ယၤန့ၣ် ပှၢ်မံတပှၢ်တၢၢ်ခံပူၤပံၤ မံ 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 မံဒီးတၢ်န့ၣ် တၢ်တဲဒ်သိးလၢဖးဖီမုၢ်တကွၢ်မုၢ်န့ၣ် တၢ်တဲဝဲဒၣ် ဘီသိၣ်ဖးဒိၣ်ဒီးတဒုနၤဧၢ, ဘီသိၣ်ဖးဒိၣ်တဒုန့ၣ် တၢ်တဲဝဲဒၣ်ကဟဲလီၤအီၣ်ဝဲဒၣ်ပှၤကျီပှၤပနၢ်က့ ခဲန့ၣ်ကဘၣ်ဒီးလၢမူခိၣ်စူၤန့ၣ် အဝဲယၤထီၣ်က့ၤလံ, လီၤကၠီၤက့ၤလၢပကၠီထံန့ၣ် ကၠီကၠီလၢတလးအီၣ်ထူၣ်လိာ်လၢသ့ၣ်ထူၣ်လိာ်ဝၣ်ထူၣ်လိာ်ယဲန့ၣ်, ခဲန့ၣ်န့ၣ် အဘၣ်ကဒီးလၢတၢ်တဲဝဲဒၣ် ဖါစတံန့ၣ် ဂဲၤထၢၣ်ဆံၣ်ဆါ လဲၤဖှံယဲလီၤ. ထံၣ်ဒီးဘီသိၣ်န့ၣ် ကဟဲလီၤအီၣ်ကျီဟဲပနၢ်န့ၣ် ပှၢ်ခးတၢ်ဝဲဒၣ်နၤဧၢ, ခးတၢ်န့ၣ် ပှၤနီၣ်သးလၢာ်ဒီး ပှၤနီၣ်သးလီၤဒီး တဲပၠးတၢ်ဂ့ၢ်တၢ်ကျိၤဒီးဘီသိၣ်နၤ, ပှၢ်ဘျီန့ၣ် ဘီသိၣ်လၢပှၢ်ပှၤမံကတန့ၢ်လၢၤ, တၢ်မၤဒုးမၤကဒံမၤဒါဒီး ဝဲက့ၤမံဒီးလၢတဂၤလၢလီၢ်လၢကျဲဒီး ခီလဲက့ၤဝဲဘၣ်ဃးလၢနၤခိးက့ၤယၤခိးက့ၤန့ၣ်, ဘူးဒီးကတုၤလၢမုၢ်ကဝါဒီးယဲၢ်နၣ်ရံၣ်လီၤဒီး ကျီပာ်ထီၣ်ဖဲန့ၣ်တထံၣ်ဒီး ကျီပာ်ဖဲန့ၣ်ထံၣ်န့ၣ် ဘၣ်လၢကၠီဖိန့ၣ်ခးဝဲဒၣ် ပှၤမၤတၢ်ဖိလၢန့ၣ်တဂၤန့ၣ် ဘီသိၣ်န့ၣ် ဟဲတုၤလၢနၣ်ရံၣ်က့ၤထဲန့ၣ် တနီၣ်သးဒံးဘၣ်. ပှၤမ့ၢ်တထံၣ်ထွဲဘၣ်ဒီး ဘီသိၣ်န့ၣ်ကၠီနၤဧၢ, ကျီပာ်န့ၣ် ဘီသိၣ်ဒ်န့ၣ် ညီဝဲလၢအယံၤနၤ. ခဲန့ၣ်အဝဲသ့ၣ်န့ၣ် နီၣ်သးလၢကၠီ, မံကတန့ၢ်လၢၤဘၣ်, အိၣ်ဒီးကလဲၤမုၢ်ကဝါထီၣ်လၢဒီး ကၠီမံအိၣ်အိၣ်လံ ထီၣ်ဖိလ့ဖိကိးညါ ကံကံကၠၢကၠၢ ကံကံကၠၢကၠၢ, တဘျီန့ၣ် တၢ်တဲဝဲဒၣ်အဝဲသ့ၣ်သ့ၣ်တဖုန့ၣ် အဝဲဂဲၤထၢၣ်ဖီအီၣ်တ့ၤအီၣ်တၢ်လံနၤ, မုၢ်ဝါထီၣ်တုၤလၢမိၤဆိဖးဘီသိၣ်န့ၣ် ဟးလူၤစါကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ယၢ်ခီ ယၢ်ခီ ယၢ်ခီနၤဧၢ, လဲၤထံၣ်ဝဲဘီသိၣ်ခီၣ်လီၢ်န့ၣ် ပှၢ်တၢ်တဲဝဲဒၣ် ဘီသိၣ်ခီၣ်လီၢ်တပၣ်ပၣ်ဒီးတအံၣ်ဘၣ်, ဘၣ်ဆၣ်သနာ်က့န့ၣ် လၢအကျါန့ၣ် အတၢ်ပၣ်ဒီးပှၤကညီခီၣ်လီၢ်နၤဧၢ, အတၢ်တဒၢးခီၣ်ဖံးဘၣ်. စးကွၢ်ဖဲတၢ်ခိၣ်တၢ်ဃၢၤန့ၣ် တၢ်ခီၣ်လီၢ်န့ၣ် အတၢ်ဝးတရံးဝဲလီၢ်မံလီၢ်ဂၤဖဲမနၤကီၢ်န့ၣ်, အ့ၣ် မိၤဆိဖးဘီသိၣ်ဖဲမနၤကီၢ်တဒ်လီၤတိၢ်နၤဧၢနၤ, သးပ့ၤနီၣ်မၤထီၣ်တၢ်အူတၢ်ပီစ့ကွီၤနၤဧၢ, တၢ်ဂ့ၤကလၤဒီးတၢ်တကဲသးလၢသးပှၤလၢ နီတမံၤမံၤဘၣ်နၤ. ဟဲက့ၤကဒါလီၤဒီး မိၤဆိဖးဘီသိၣ်န့ၣ် ဟဲက့ၤဃီၤဖြီဖြီ, တဲဝဲသ့ၣ်ခိၣ်ဒီးအကၠီန့ၣ် ကဲတၢ်တဲအီၤသ့ၣ်ခိၣ်ကၠီ, ပှၤအံၤဒုးဘၣ်ဒီး တိၢ်နီၣ်ဒီးဘီသိၣ်ဝံနၤကတဒုဒီးလံနၤဧၢ တၢ်တဲအီၤ, ဟါ, ဘီသိၣ်ဝံနၤ, ဝဲဒီး တၢ်တီအံၤဘီသိၣ်ဝံနၤအိၣ်ယီၤကၠီဖိတဲအီၤ, ဘီသိၣ်ဝံနၤဒုးအိၣ်ဒုးအိၣ်ဝဲသ့ၣ် တၢ်တဲအီၤကၠီ, တၢ်လၢခ့ပူၤလၢပှၢ်ပူၤယဲန့ၣ် တၢ်လၢနဆိကမိၣ်တတုၤဖဲန့ၣ် အိၣ်ဒီဒူၣ်ဒီထၢလီၤတဲဝဲ. ကဲအံၤဒ်ဆိကမိၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး အီၣ်မ့ၤအီထံမ့ၢ်ဝံၤဒီး တၢ်တနံၤညါဒီး ပကလဲၤကရီတုၤလၢသဝီဖိန့ၣ်လီၤနၤဝဲ. တဘျီန့ၣ်ပှၤမၤတၢ်ဖိကဲ တၢ်တဲအီၤသ့ၣ်ခိၣ်, တၢ်တဲအီၤတဝီသးပှၢ်, ဖီတ့ၢ်အီၣ်တၢ်ဝံၤတၢ်လံ တဲဝဲအီၣ်ကဒီးမ့ၤအီၣ်ကဒီးထံဒီး တဘျီန့ၣ် အဝဲသ့ၣ်န့ၣ် အီၣ်ကဒီးဝဲမ့ၤဖိထံဖိဝံၤန့ၣ် ဘူးဒီးတၢ်ဘိၣ်တၢ်စၢၤလီၤဒီး ပာ်ထီၣ်ဖဲလ့ၣ်ပူၤန့ၣ် မ့မ့ၢ်ဘၣ်ဃးလၢအကျီၢ်ပနၢ်န့ၣ် ပျဲအီၣ်က့ၤဝဲထံဖိနိၣ်ဖိနီၣ်အဆူးအဆၣ်ဝံၤလီၤဒီး ဒၢထီၣ်ဒ်လဲၣ်ဒီးဖျီကဒီးဆူညါနၤ. ပှၢ်အဃိန့ၣ် တၢ်တဲပမ့ၢ်တဲဒီးလၢသဝီဖးဒိၣ်ကဒီးတကပၤန့ၣ် ပကက့ၤတဲဒီးလၢလီၢ်ခံတစဲးဖိ စးထီၣ်မ့ၢ်ဖဲတၢ်တဲဝဲဒၣ် ကၠီကပၢၤန့ၣ် ဒွဲၣ်ထီၣ်က့ၤဝဲဟံၣ်အဃီဝံၤန့ၣ် တအိၣ်လၢကစၢ်ဒူကစၢ်တဝီလၢၤဘၣ်. က့ၤဆူမဲာ်ညါန့ၣ် ကဘၣ်ဒီးဖဲန့ၣ် ဃုယဲၢ်သီဃုသီန့ၣ် တဝီသးပှၢ်န့ၣ် ဟဲက့ၤတုၤနၤ. ဟဲက့ၤတုၤဖဲဟံၣ်န့ၣ် အဖိမုၣ်န့ၣ် တဲပၠးလၢတၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဖဲအလီၢ်ခံ မ့ၢ်မတၤဒုကဲထီၣ်မတၤဒုကဲန့ၣ်န့ၣ် အဖိမုၣ်န့ၣ်စ့ပၠးခဲလၢာ်. ပှၢ်ဖဲန့ၣ် တၢ်တဲဝဲတဝီသးပှၢ်န့ၣ် ပှံထီၣ်ဝဲအဖိခွါန့ၣ် ပှၢ်ပှံထီၣ်ဝဲအဖိခွါန့ၣ် ပှၢ်အ့ကၠိအ့န့ဒီးကလါဒီးဆိၣ်ဒီးထု. အဖိခွါန့ၣ် မိာ်က့ၤကိၣ်မိာ်က့ၤနၤတန့ၢ်လၢၤဒီး တဘျီန့ၣ်ခဲန့ၣ် ဘၣ်ဒီးလၢ တံဒါဒီးအဒိၣ်ဖုဖဲန့ၣ်တဂၤန့ၣ် အိၣ်ဒီးက့ၤ တဝီသးပှၢ်ဒီးအ့န့ကဒီးသုသ့ၣ်ဒီး ဘၣ်မနုၤဃိသုတၢ်ဆိကမိၣ်ဆိကမးတအိၣ်ဘၣ်ဒီး သုဟးတဲထီၣ်သုမ့ၢ်တထံၣ်အထီၣ်ထါဘၣ် သုဟးဖီၣ်ဃံးပှၤညီကဲန့ၣ်တဂ့ၤဒီး ဝါ အ့ကၠိအ့န့န့ၣ် ပှၤအါထီၣ်ကိာ်ပူၤတန့ၢ်နီတဂၤလၢၤဒီး အဖိခွါန့ၣ် စဲးလီၤမဲာ်သၣ်လၢကၠီ ဆိကမိၣ်တၢ်ဒုးတၢ်မ့ၢ်ဒီးယဲ တၢ်သးတၢ်ကမၣ်အံၤလီၤ. သးမ့ၢ်တပျိးဃာ်ဝဲဒၣ်ကၠီကပၢၤဘၣ်ဒီး တၢ်မ့ၢ်လၢတၢ်ကဲထီၣ်သးလၢအဖံဖဲအမဲာ်ချံတထံၣ်တၢ်တဂၤဒ်က့ဘၣ် တၢ်တဲအီၤ ဆိကမိၣ်ဝဲဒၣ်. တဘျီန့ၣ် တဝီသးပှၢ်န့ၣ် ဒိလီၤကျိၤလံ ကျိ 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 ဝါပှၤဒူဖိတဝီဖိန့ၣ် တၢ်တဲဝဲဒၣ် ဝါ ဟဲအိၣ်ဖှိၣ်ရိဖှိၣ်လံ. ဖျီဝဲဒၣ်တဝီသးပှၢ်ဟဲက့ၤတုၤစ့ၢ်လီၤ. ဟဲက့ၤတုၤတၢ်တနံၤညါအံၤလဲၣ် အိၣ်ဘှံးခံမးတတုၤလီၤဒံးဘၣ်. နၢ်ဟူဒီးတၢ်ဂ့ၢ်တၢ်ကျိၤကဲထီၣ်သးယဲ ပှၢ်သူၣ်တမုာ်သးတမုာ်ဘၣ်. ကဲတၢ်တဲအီၤ ဒိၣ်မုၢ်ပှၢ် ဒိၣ်ဖုပှၢ် မုၢ်ဂဲၤသ့ၣ် ဖါတံၢ်သ့ၣ် ဖိသ့ၣ်လံၤသ့ၣ်ဧၢ ကနၣ်လဲၣ်ကွၢ်ဒဲးနီၤ. အံၤဒုးပဒုပတဝီဒီးပှၤနၤ တၢ်ကဲထီၣ်သးပှၤသံကွံာ်ကွ့ၢ်ကွ့ၢ်လီၤ. အဃိန့ၣ် ဘီသိၣ်ဝံနါတဒုနာ်က့သ့ၣ်အံၤန့ၣ် တဘျီညါဟဲလီၤမၤတၢထီၣ်တၢ် ဟဲအီၣ်တုၢ်အီၣ်ကလီၤတၢ်အံၤန့ၣ် အဝဲတဒွးလၢလါသံလၢၤဘၣ်. အဃိန့ၣ် မ့ၢ်ဘၣ်သးအီၣ်န့ၣ်အီလီၤ. စးထီၣ်ဖဲမုၢ်တနံၤဒီးခါဆူညါအံၤန့ၣ် သုတဘၣ်လိၣ်ဟးဃုအီၣ်ဃာ်တၢ်လၢပှၢ်ပူၤလၢပှၢ်တဂ့ၤ, ပှၢ်ပူၤလၢအယီၤတၢ်တစဲးန့ၣ် လဲၤဃုအီၣ်ဃာ်တၢ်တဂ့ၤ. ပတုာ်ဆိဘၣ်က့ၤအီၤ, မ့ၢ်ဃုအီၣ်ဃာ်တၢ်န့ၣ် ဃုအီၣ်ဃာ်တၢ်ဖဲဃုာ်ခံလီၤ ဖဲတဝီခိၣ်တဝီဃၢၤဖဲန့ၣ်ဘၣ်လီၤ. သုမ့ၢ်ဟးထီၣ်ဟးလီၤန့ၣ် ကျိဖိဝၣ်ဖိ ပှၤကညီအိၣ်ဒီးကျိအိၣ်ဒီးပျၢ်အိၣ်ဒီးချံၣ်ပျၢ်သ့ၣ်တဖၣ်န့ၣ် ဟးထီၣ်ကၠီလီၤ. ဟးန့ၣ်ဟးနီၣ်တဂၤခံဂၤ ဟးကျီနါစိၤတဂၤတဂ့ၤ. ခါခါန့ၣ် ပဒူပတဝီန့ၣ် ဘၣ်မနုၤဃိလဲၣ်, တၢ်ကဲထီၣ်သး ပှၤကညီဒုးသံကွံာ်ကွ့ၢ်ကွ့ၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သုကဘၣ်လိၣ်တၢ်ပလီၢ်ပဒီ, ဒ်သိးကဲတဝီသးပှၢ်တဂၤအသိး ဒ်သိးကဘၣ်ကုကယၤန့ၣ်သု, ဘၣ်ဆၣ်သနာ်က့ ဒ်သိးဝဲဒၣ်သးတၢ်အူတၢ်ပီလၢအဂုၤအဂၤတအိၣ်ဘၣ်, အိၣ်ဒၣ်လၢသးကဘၣ်ဟ့ၣ်ပလီၢ်န့ၢ်သုသ့ၣ်တဖၣ်လီၤ တၢ်တဲအီၤ. တဘျီန့ၣ် ပှၤဒူဖိတဝီဖိန့ၣ် ကျဲးကျါခိၣ်ဃဲ ဃဲဃဲဃဲနၤဧၢ. တဘျီဖဲန့ၣ် တဝီသးပှၢ်န့ၣ် တၢ်တဲဝဲဒၣ် ဟ့ၣ်လီၤဝဲပှၤဒူဖိတဝီဖိအမံၤန့ၣ်, မုၢ်နၤတၢ်ခံးန့ၣ် ကကွၢ်စ့ၢ်ကစၢ်ကွၢ်ဒ်မ့ၢ်ဒူပတဝီပူၤန့ၣ်, မ့ၢ်မတၤဒုကကဲထီၣ် မတၤဒုကကဲထီၣ်လီၤန့ၣ်, တဘျီန့ၣ် တၢ်ဖဲန့ၣ်တသီဧါခံသီဧါန့ၣ် ပှၤကျီၢ်ပှၤပနၢ်န့ၣ် သံအါထီၣ်ကွ့ၢ်ကွ့ၢ်နၤဧၢ. ပှၤတဘျီန့ၣ် တဝီသးပှၢ်ဒီး ပှၤကနၣ်တလိၤညီလၢၤဘၣ်. မုၢ်ဝါထီၣ်ကဘၣ်လၢအနၣ်ရံၣ် 10 ဘူးဒီးလၢမုၢ်ကထူၣ်န့ၣ် တဝီသးပှၢ်ဒိထီၣ်ကျိးလံ ကျၢ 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 ပှၤဟဲအိၣ်ဖှိၣ်ရိဖှိၣ်လံနၤ. ပှၤဟဲအိၣ်ရိဖှိၣ်လီၤန့ၣ် ပှၤတဲဖျီၣ်တဝီသးပှၢ် ဒိကျိးဘၣ်ဂ့ၢ်တၢ်ကျိၤ ကဲထီၣ်ဒီးမံၤမံၤဝဲ. ဟဲ တၢ်ဂ့ၢ်တၢ်ကျိၤဒီးကဲသးဒီးကဲသးနီတမံၤဒံးဘၣ်. ခါခါအံၤဒီးတၢ်တသီခံသီဒီး ပတထံၣ်လၢဘီသိၣ်ဝံနါဟဲလီၤဘၣ်. ဘၣ်ဆၣ်သနာ်က့ဒီး လၢပှၤကျီၢ်ပှၤပနၢ်သ့ၣ်တဖၣ်ဒီး ပာ်ပာ်ပာ် ကဲကနၣ်လဲၣ်ကွၢ်ဒဲးနီၤ. အံၤဒ်ပဒူပူၤပတဝီပူၤဒီး ပှၤပလီၢ်တၢ်မၤစၢၤ, အံၤဒ်ပကလဲၤကိးဝဲဒၣ်ဖိဒိၣ်ဒီပုၢ်ဝဲၢ်ခွါလၢန့ၣ်ခံဂၤဒ်လၢသဝီဖိန့ၣ်, ဘၣ်ဃးဒိၣ်ခိၣ်ဒီးအကၠီဒီးကၠီလဲၣ် အဝဲသ့ၣ်ခံဂၤန့ၣ်, ပကလဲၤဃ့ဝဲတၢ်မၤစၢၤတထံၣ်, ပကမ့ၢ်ဟဲမၤစၢၤဝဲဘၣ်ဃးလၢဘီသိၣ်ဝံနါတဒုအဂ့ၢ်အကျိၤလံ. ပှၤခဲန့ၣ် ပှၤသူၣ်တမုာ်သးတမုာ်အိၣ် ဘၣ်ဃးလၢတံဒါဒီးအဒိၣ်ဖု, ပာ်ဃုာ်တၢ်ဒီးပကတဲမး ဖးထီအပၢ်န့ၣ်, ဘၣ်မနုၤအဝဲသ့ၣ်န့ၣ် ပာ်သးလၢမိၤဆိလီၤ. အဃိန့ၣ်ဒီး ပပိၢ်စၢ်န့ၣ်ဒီး ကစၢ်ဒူကစၢ်တဝီကဲသးဒီး ကစ့ဆိမး မ့ၢ်တန့ၢ်အမၢ်ဃ့ဝဲတၢ်မၤစၢၤ, အံၤဒီးတမၤဘၣ်ဒံးဒီး ပှၤလဲၤဃ့တၢ်မၤစၢၤန့ၣ် ပှၤတမၤတဲအါတဲစှၤတသ့ဘၣ်. ပှၤဒူဖိတဝီဖိန့ၣ် အိၣ်ဖှိၣ်ရိဖှိၣ်လီၤန့ၣ် ပှၤတီၢ်ပြၢသးဒီး ပှၤက့ၤဝဲလၢတဂၤကစၢ်ယံၤတၢ်ကစၢ်ဃီ. တဘျီန့ၣ် တဝီသးပှၢ်န့ၣ် ဆိကမိၣ်ဒီးဃဲဃဲတၢ်ဂ့ၢ်တၢ်ကျိၤဝဲဒီး ပှၤနၤတပ့ၢ်ဘၣ်. ကဘၣ်သုးကျဲၤက့ၤလၢချ့လၢအဆိလီၤနၤဧၢ. ခဲန့ၣ်န့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢဖးထီန့ၣ် အတၢ်ဆံးနီၤတဲသကိးတၢ်လၢတဝီသးပှၢ်အဖိခွါဒီးတမူတကိးန့ၣ် အိၣ်တဂၤခံဂၤက့ၤ. တဝီသးပှၢ်န့ၣ် ဆိကမိၣ်တၢ်ဃဲဃဲပ့ၢ်ဘၣ်ပ့ၢ်ဘၣ်. တဘျီန့ၣ် တဝီသးပှၢ်န့ၣ် ကွၢ်ဃီဖးထီန့ၣ် ကဲဖိဒိၣ်ဖးထီ, ဟဲလၢဖါတံၢ်ဘျးဖိအတံၤတဲ, ဖးထီဟဲဃီၤပြီပြီဘၣ်လီၤတၢ်တဲအီၤဖါတံၢ်, ကဲဒ်နလဲၤကိးန့ၢ်ဝဲဒၣ်နတံဒါဒ်နဟါ, နတံဒါန့ၣ် နတံဒါန့ၣ်နၤတဂၤ ဒီးနတံဒါတဂၤ နၤတဂၤ ဒီးယၤတဂၤ, အဃိန့ၣ် ပကလဲၤဝဲဒၣ်လၢသဝီဖိလံန့ၣ် ပကလဲၤဃ့တၢ်မၤစၢၤလၢပဒီပုၢ်ဝဲၢ်ခံဂၤန့ၣ် အိၣ်ဒံးနၤဝါ, အဃိန့ၣ် ပကဘၣ်လဲၤလဲချ့လၢဆိလီၤ. ပကုမုၢ်ကဟါန့ၢ်ဝဲဒီး ခါခါ 2 နၣ်ရံၣ်ဘျဲၣ်ဘျဲၣ် ဘူး 3 နၣ်ရံၣ်လံ. ဒီးမ့ၢ်ဘၣ်တၢ်တဲအီၤ တဝီသးပှၢ် ဒီးလၢသးပာ်မးနတလဲၤကွဲအီၤ, နပၢ်န့ၣ်လိာ်ကွဲဘၣ်တဝဲဒၣ်, ဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤကဲထီၣ်သးလၢ တံဒါဒီးအပှၤလီၤဒီး တံဒါဒီးနာ်ကသ့ၣ်ကဘၣ်ဟံးမူဒါတဲာ်တဲာ်လီၤ တၢ်တဲအီၤ, လဲၤလဲၤကိးကၠီတံဒါန့ၣ်နၤဝါ, တၢ်မၤသးကလဲၤကွဲလိၤလၢနၤယဲ တၢ်တဲအီၤကကုန့ၣ်, တဘျီန့ၣ်တဲကတၢၢ်လီၤန့ၣ်, ပှၤဖးထီဒုးညိလီၤထူန့ၣ် လဲၤကံၣ်လဲၤကံၣ် လဲၤကံၣ်လဲၤကံၣ်န့ၣ် ပှၤဘၣ်တဂၢၢ်လီၤလၢအပၢ်နၤဧၢ, အပၢ်ဟဲဒီး ဖျဲဖျဲဖျဲ ဖိခွါ, နကလဲၤကံၣ်နကလဲၤကက့ၤဖဲလဲၣ်နၤဟါ, နဒုးလူၤမတၤဒုးဃိနၤလီၤ. တဝဲတဝီသးပှၢ် မၢယလဲၤကိးတံဒါ, လီၤကိးတံဒါ, လဲၤမၤနီၤလီၤတံဒါ, တဝီသးပှၢ်န့ၣ် ကလဲၤလၢသဝီဖိလၢနကပၤန့ၣ် ကလဲၤဃ့တၢ်မၤစၢၤလၢပှၤဒီပုၢ်ဝဲၢ်ခွါခံဂၤန့ၣ်အိၣ်မး, မ့ၢ်ဟဲမၤစၢၤဘၣ်ဃးလၢဘီသိၣ်ဝံၤနၤတဒုအံၤ တၢ်တဲအီၤ အပၢ်တဲအီၤဒီး ပၢ်ဒုးသူၣ်တမုာ်သးတမုာ်ဘၣ်. တဝီသးပှၢ်တၢ် တဝီသးပှၢ်ယလီၤနၤ, ဖဲဒူပူၤတဝီပူၤဒီး မိၤဆိအိၣ်ဒီဒူၣ်ဒီထၢဒီး လဲၤဃ့မၤတၢ်မၤစၢၤလၢန့ၣ်, အပၢ်န့ၣ်ဆၢထၢၣ်ပဒိးပဒ့ၣ်မနုၤလဲၣ်သ့ၣ်ညါဘၣ်, ဖးထီဒဲတကနၣ်ဃုာ်လၢၤဘၣ်. တကၢထီၣ်ခံန့ၣ် ကံၣ်မးတူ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 လဲၤကံၣ်ဝဲန့ၣ်, အပၢ်န့ၣ်ဂံၢ်ဂုာ်မးခိၣ်နၤ. တဘျီန့ၣ် တၢ်တဲဒၣ်မ့ၢ်ဘၣ်ဃးလၢလဲၤကံၣ်တပျၢ်ဘျီန့ၣ် ဖးထီန့ၣ်ဟဲက့ၤလံ, ဟဲက့ၤတံဒါတဂၤ ဒီးတံဒါအပှၤဖဲန့ၣ် ဖိသၣ်ဖဲန့ၣ်တဂၤနၤဧၢ, ပှၤနီၣ်လ့ၣ်ဖိန့ၣ် ဖိသၣ်တမ့ၢ်ဖိသၣ်ဟီၣ်ငဲဘၣ်နီၤ, အကဲပှၤကညီ 20 ဘျဲၣ်ယလီၤ. တၢ်မၤပှၤတဂၤန့ၣ်သ့ၣ် ဖး အဝဲဒၣ်တံဒါန့ၣ် မ့ၢ်ဟးဃုအီၣ်ဃာ်တၢ်တဘျီလၢ်လၢ်န့ၣ် အဝဲလဲၤပျးတံဒါခံ, တံဒါန့ၣ်သဲၣ်လိာ်အမိၤဆိတၢ်ကူၣ်ဘၣ်ကူၣ်သ့ ပာ်ဝဲတံဒါဒ်သိးအသရၣ်တဂၤယလီၤ. ဟဲက့ၤလံသဲဝဲန့ၣ်, ဟဲက့ၤတုၤလီၤဒီး တဝီသးပှၢ်တဲအီၤကဲ လီၤနၤအံၤဒီပုၢ် တုၤလံမးနီၤ, ဟဲတုၤလံတဝဲကဲကတဲာ်ကတီၤဘၣ်နသုလံ ပကလဲၤလၢသဝီဖိတဘျီဖိ. ပှၤမ့ၢ်ဘၣ်ဃးလၢတဝီသးပှၢ်ဖိခွါတၢ်တဲအီၤ ပၢ်ယကလဲၤရၤယဲ, လဲၤရ့လဲၤရ့လဲၤရ့ နကျဲပျုၤကျဲစၢၤဘၣ်န့ၣ်ဒၣ်န့ၣ် နအိၣ်လၢဟံၣ်နအိၣ်လၢဃီဘၣ်လံ. တကတၢၢ်န့ၣ် ပှၤအဖိခွါဒီးတဲအတဲကၢ်လၢယဘၣ် အပၢ်အ့ၣ်ကၠိၣ်အ့ၣ်နိအဝံၤလီၤဒုး, တဘျီန့ၣ်တၢ်တဲမ့ၢ်တံဒါန့ၣ် မၢဝဲအပှၤန့ၣ် က့ၤမၤနၢၤလ့ၣ်တခိၣ်, လဲၤကျီၢ်ဖဲန့ၣ် ပနၢ်ဖဲန့ၣ်ခံဒု အဝံၤလီၤဒ်န့ၣ် တၢ်တဲဒၣ်ဟဲတုၤဖဲတဝီသးပှၢ်ဟံၣ်ခီၣ်ထံးလီၤဒုး, ပှၤလဲၤတဝီသးပှၢ်ရၤဖးထီတဂၤ, တံဒါတဂၤဒီးတံဒါအပှၤဖဲန့ၣ်တဂၤ ပှၤနီၣ်လ့ၣ်ဖိန့ၣ်, တဘျီန့ၣ်လွံၢ်န့ၣ် တၢ်တဲကတဲာ်ကတီၤဘၣ်ဃးလၢကျိချံပှၤသၣ်ကဘၣ်လဲၤဒၣ်လၢန့ၣ်ဒုး, လဲၤတုၤဒုးဘၣ်ဒီး မုၢ်တဟါဘၣ်ဒုးလဲၤကတုၤယဲလီၤသၢ. တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် တၢ်တဲဒၣ် ဒၢးထီၣ်လ့ၣ်ဒီးထွဲထီၣ်ဖဲတဝီဃၢၤန့ၣ်လီၤ. ကဲနၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢမိၤဆိဖးဘီသိၣ်, မိၤဆိဖးဘီသိၣ်နၤနီၤ, တၢ် 12 ကူတကူဒုး ပကမၤပတုာ်ဖဲတစဲးဖိဒီး, အဃိန့ၣ်ဒီး လီၤတိၢ်လီၤတဲာ်ကမူၤကမၣ်မ့ၢ်အိၣ်ဒုး ဝံသးစူၤနီၤ ဒီပုၢ်ဒီဝဲၢ်သ့ၣ်. အဃိန့ၣ် တၢ်တဟါညါဒုး ပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိဝဲယပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.